မၤပျံၤ ခဲအံၤတုၤအိၣ်ပှၤလံ. ဒူဖိသဝီဖိလီၤပြံလီၤပြါ ဘၣ်လီၤဖးသးအုးဒိၣ်မး က့ၤသးပှၢ် သူၣ်ဘီၣ်သးစၢ် ဘၣ်ကိၢ်ဂီၤဒိၣ်ဒိၣ်အါ ဒ်သိးကန့ၢ်ဘၣ်တၢ်အိၣ်ကဒု တၢ်ကိၢ်ကျါဘၣ်လဲၤဘၣ်ဃု သူၣ်ဖှံသးညီ တကိၢ်တဂီၤ ဖိသၣ်စံးတၢ်ဒိၣ်ထီ ထံၣ်ဘၣ်ယတၢ်မၤအသးတဖၣ် ဒုးလီၤသဘှံးယသူၣ်ယသး ယဒူသဝီ တၢ်ဃံတၢ်လၤ ဘၣ်ယိၣ်ထဲကလီၤမး ယပှၤကညီတၢ်ဆဲးတၢ်လၤ ဘၣ်ယိၣ်ယထဲကလီၤဒၣ် ယသဝီဖိ ယကညီဖိ ဃ့ထုကဖၣ်ထီဘိ ပထံကျိဖိ ပလီၤအိၣ်လီၤဆိး ဆၢက့ၤဆၢအိၣ်ဘၣ်လီၤဆိး ယသဝီဖိ ယကညီဖိ ပာ်သူၣ်ပာ်သးထီဘိ ဆူပသဝီအိၣ်ဟဲက့ၤသကိး သူၣ်ထီၣ်ကဒီးပသဝီဖိ ယဒူသဝီ ယအိၣ်ဆိးလီၤ ဃုာ်ဒီးယဟံၣ်ယဃီ ထိၣ်ဖိလံၤဖိ ဒီးသ့ၣ်မုၢ်ဝါဘိ ဘၣ်အိၣ်တ့ၢ်သယုၢ်သညိ တၢ်ဆီၣ်သနံး ဒီးတၢ်မၤပျံၤ ခဲအံၤတုၤအိၣ်ပှၤလံ. ဒူဖိသဝီဖိလီၤပြံလီၤပြါ ဘၣ်လီၤဖးသးအုးဒိၣ်မး ယဒူသဝီ တၢ်ဃံတၢ်လၤ ဘၣ်ယိၣ်ထဲကလီၤမး ခဲလၢာ်ကဲထီၣ်သ့ဝဲ, မ့တမ့ၢ်လၢတၢ်ဘၣ်လၢသး ထီၣ်ဖီလၢမုၢ်ဖးဖီ တလီၤဒိဘၣ်နကတီၢ်လၢတနံၤဂီၢ်, နမ့ၢ်ပှၤဖိပှၤကညီနစုတၢ်တ့ နတလဲၤတၢ်ဒီးပှၤထဲပဝဲတသ့, ဟံးပစုခဲအံၤဆူညါ ပကလဲၤတၢ်ဒီးနၤ, သးသမူပတၢ်လဲၤ မ့ၢ်ကီခဲနၤမၤသး, ကစၢ်ခရံာ်မ့ၢ်ကမီၤခိၣ် ပပျံၤအလီၢ်တအိၣ် ထဲကလုၢ်တဘီ အိၣ်လဲၤဒီးကလံၤဧၢ, တၢ်ကီတၢ်ခဲတဖၣ် တအိၣ်ဒီးယွၤပကစၢ်, ပပျံၤအလီၢ်တအိၣ် တၢ်ကမၤသးတဖၣ် သန့ၤပသးလၢယွၤ ဟံးဃာ်ကစၢ်ယွၤတဖျၢၣ်. စိၤဆၢကတီၢ်ခဲအံၤပဝဲ မနုၤအဃိတၢ်ပျံၤ တၢ်ဘၣ်ယိၣ်ဝးတရံးပှၤ ပပာ်လၢမူခိၣ်ပှၤထူးတီၤ ပှၤခရံာ်ဖိဘၣ်ဖီယၢ် သံကွၢ်လီၤက့ၤဃုထံၣ်က့ၤပတၢ်စံးဆၢ လီၤသ့ၣ်ညါက့ၤအကစၢ် ပတသ့ၣ်ညါ ဃုထံၣ်က့ၤယွၤတၢ်အိၣ်မူကဘၣ်လီၤဆီ ဟံးပစုခဲအံၤဆူညါ ပကမ့ၢ်က့ၤနတၢ် သးသမူပတၢ်လဲၤ မ့ၢ်ကီခဲနၤမၤသး ကစၢ်ခရ အဆိန့ၣ် သးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃူယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပမုၢ်လၢ်တၢ်, ဒီးကွၢ်လၢ်ယွၤအတၢ်အုၣ်က့ၤခီၣ်က့ၤအကျဲ အိၣ်ဃိကလာ်န့ၣ် မ့ၢ်အဂ့ၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤပၢ်ဧၢ, ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ တၢ်ဘျုးလီၤ. ဒီးထီဘိဒီးထီဘိလီၤ. နကရၢၢ်ဃာ်ဝဲလၢနတၢ်ဆိၣ်ဂ့ၤအဃိပၢ်ဧၢ, တၢ်ဘျုး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မုၢ်တဂီၤနၣ်ရံၣ်အံၤ ပဒိးန့ၢ်ဘၣ် တၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပဂဲၤဆၢထၢၣ်အီၤန့ၣ် ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တကးဒံးဘၣ် တနံၤညါအံၤ ဒ်အမ့ၢ်ဝဲကစၢ်အမုၢ်အိၣ်ဘှံးနံၤစီဆှံအသိး လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး ထီဘိဒီးထီဘိလီၤ. မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဆၢသုဘူးဃီအသးလၢကစၢ်အခီၣ်ထံးမဲာ်ညါ ဆၢရ့ဒီးနၤ မုၢ်လၢ်တၢ်လၢနၤသ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ဒီးဟ့ၣ်ဘၣ်မ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. ဒီးပၢ်ဧၢ, ကစၢ်သးမုၢ်စီဆှံ မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်, ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်အံၤ ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး, ဟ့ၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သကွံာ်ကညး ကမ့ၢ်တၢ်ဟဲလၢပၢ်အအိၣ်, ဒီးကမ့ၢ်တၢ်ဘၣ်ပၢ်သးဘိယွၤအသးဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢဘၣ်ပၢ်သးဘိယွၤအသးဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပဘၣ်စူးကါစ့ၢ်ကီး လီမ့ၣ်အူ စဲးဖီကဟၣ် line connection သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ် ပလီမ့ၣ်အူ ပစဲးဖီကဟၣ် ပ line connection သ့ၣ်တဖၣ် ကိးမံၤကိးမံၤဒဲး, ဆိၣ်ဂ့ၤဘၣ်စ့ၢ်ကီးဒ် ပပုၢ်ဒ့မုၣ်သရၣ်မုၣ်ဂ့ၤ, ဖိခွါလၢအံးထွဲကွၢ်န့ၢ်ပှၤလၢ စဲးဖီကဟၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပဒိးအၢၣ်လီၤက့ၤ ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. အိၣ်ဒီးပှၤ, ပၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 292, ထါအသီန့ၣ် 292, ယွၤတၢ်စံးပာ်ကျၢၤသး အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ပှၤစီဆှံသ့ၣ်ဧၢ, တၢ်ခီၣ်ထံးကျါမးလဲၣ်, လၢလံာ်စီဆှံပူၤန့ၣ် ကစၢ်ပာ်လီၤဝဲ, လၢယွၤစံး ဘျုးဒိၣ်ဒိၣ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပသရၣ်မုၣ်ဘှ့ၣ်ထူလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ထူၣ်စုနဲၣ်ကျဲ ပခိၣ်ပနၢ် ပသရၣ်သမါသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ် လၢအဝဲက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သး ဃုထၢတ့ၢ်လံဝဲအသိး, ဖျါဖဲ ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီး တၢ်လၢယွၤမၤဝဲလၢအခီၣ်ထံး ပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. မုၢ်ဂီၤနၣ်ရံၣ်အံၤ ပှၤလၢက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပသရၣ်မုၣ်ခိၣ်ရံနၢ်န့ၣ်လီၤ. ခဲအံၤန့ၣ် အဝဲပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. အဆိန့ၣ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆၢကတီၢ်ဒီးနၣ်ရံၣ်ခဲအံၤ ဒိးန့ၢ်ဘၣ်ယဲတၢ်ခွဲးတၢ်ယာ် လၢယကအုၣ်ဘၣ်ယသးလၢတၢ်လီၢ်ဒ်သိးအံၤ, လၢအဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးသရၣ်ဒိၣ် လၢဟ့ၣ်ယၤတၢ်ဆၢကတီၢ်ဒ်သိးအံၤအဃိ စံးဘျုးဘၣ်အီၤဒိၣ်မးန့ၣ်လီၤ. ဒီးယတမ့ၢ်သရၣ်မုၣ်ဘၣ်, ယမ့ၢ်ဒၣ်ပှၤပတီၢ်မုၢ်ယိဖိတဂၤစ့ၢ်ကီးန့ၣ်လီၤ. ယမ့ၢ်ဝဲဒၣ် မၠဲၣ်ယဲ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်အမၢဘၣ်နီၤ, ဒီးယသးကနီၤတစဲးတစဲး, ယသးကနီၤတစဲးတစဲးစံးဒၣ်န့ၣ်, မၤကၢၢ်န့ၣ် ယတဲ ယဘၣ်ဟဲအုၣ်ယသးလၢတၢ်လီၢ်စီဆှံဒ်သိးအံၤနီၤ, တၢ်လီၢ်တတီၤအံၤ, ဒီးယထီၣ်ဘူးမီတၢ်မဲာ်ညါမ့ၢ်ဘၣ်ဆၣ်သနာ်က့, တၢ်လီၢ်ဖဲအံၤန့ၣ် ယတဟဲဘူးနီတဘျီဒံးဘၣ်နီၤ, ယတဟဲဘူးနီတဘျီဒံးဘၣ်သးန့ၣ် ယသးန့ၣ်ကနီၤ, ဒီးယသူကွၢ်ယဖိမုၣ်ဘိၣ်နၤ, ယသူကွၢ်ယဖိမုၣ်ဘိၣ်နၤ ယတဲအီၤ, ဘိၣ်နၤ, ပှၤဘါယွၤလၢဂီၤခီတၢ်ဘါဒ်သိးအံၤန့ၣ် ပှၤကညီအါဧါ, ဒ်သိးလၢပှၤဘါတၢ်ဟီဖျ့တၢ်ဘူၣ်တၢ်ဘါလီၤဧါ. အဝဲတဲဝဲဒၣ် ပှၤကညီကကဖိလီၤ တညါတဘၣ်နီတမံၤဘၣ်ဒီး အဝဲတဲယၤကန့ၣ် ဒီးခဲအံၤန့ၣ် ယထံၣ်ဘၣ်လၢအိၣ်ဒီးယွၤပှၤဂီၢ်မုၢ်သ့ၣ်တဖၣ်အါဂီၢ်နီၤ. အဃိသတးန့ၣ်ဒီး ယသးဒုးကနီၤတကဲးတကဲး ဘၣ်ဆၣ်သနာ်က့ ဒိးန့ၢ်ဘၣ်တၢ်ဆၢကတီၢ်ဒ်သိးအံၤန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤနီၤ. သ့ၣ်ညါလၢ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤသ့ၣ်တဖၣ်န့ၣ်ဒုဒီး ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်ဒုဒီး ယဂံၢ်ထီၣ်ဒွးထီၣ်အီၤတလၢာ်ဘၣ်နီၤ. အိၣ်ဝဲဒၣ်အါအါဂီၢ်ဂီၢ်, အိၣ်အါဂီၢ်လၢယဂီၢ်, ဒီးယသ့ၣ်ညါလၢကစၢ်ယွၤန့ၣ်အဲၣ်ယၤနီၤ, ကစၢ်ယွၤန့ၣ်အဲၣ်ယၤ, ဒီး ဟ့ၣ်ယၤမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ, ဒီးပဝဲသ့ၣ်တဖၣ်န့ၣ် ပအိၣ်ဒီးပဒီပုၢ်ဝဲၢ်မံၤယဲၢ်ဂၤနီၤ, အိၣ်ထဲအပိာ်မုၣ်လီၤယဲၢ်ဂၤ, ဒီးခီဖျိလၢယွၤအဘျုးတၢ်ဆိၣ်ဂ့ၤသရၣ်န့ၣ်နီၤ, တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ ပဖျိထီၣ်ဘၣ်ဝဲဒၣ်ကၠိတဂၤဘၣ်တဂၤ, ဒီးယဝဲၢ်ပိာ်မုၣ်ဒိၣ်အီၤန့ၣ်ဒီး အဝဲတမၤလိတၢ်တုၤလၢလွံၢ်တီၤလီၤ. ခီဖျိလၢအဝဲန့ၣ် ဘၣ်ကကွၢ်ထွဲက့ၤပှၤ ဒီးမၤစၢၤမိၢ်တၢ်နီၤ, အဝဲငဲၢ်ဝဲဒၣ်မိၢ်ပၢ်သ့ၣ်တဖၣ်နီၤ, သးကညီၤဘၣ်မိၢ်ပၢ်သ့ၣ်တဖၣ်ဒီး အဝဲထီၣ်ဝဲဒၣ်တုၤလၢလွံၢ်တီၤလီၤနီၤ. ဘၣ်ဆၣ်သနာ်က့ စးထီၣ်လၢယၤဒီးယပုၢ်ခံဂၤနီၤ, ယပုၢ်ခံဂၤန့ၣ် ပဖျိထီၣ်ဘၣ်ဝဲဒၣ်ကၠိဂ့ၤဂ့ၤဘၣ်ဘၣ်နီၤ, တၢ်ကီတၢ်ခဲဒ်ဒီးအိၣ်အါမး, ဘၣ်ဆၣ်သနာ်က့ ခီဖျိလၢယွၤအဘျုးတၢ်ဆိၣ်ဂ့ၤသရၣ်န့ၣ်နီၤ, ပဖျိထီၣ်ဘၣ်ကၠိတဂၤဘၣ်တဂၤနီၤ, စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ဒီးလၢအကျါန့ၣ်ဒီးယပလၢၢ်ဘၣ်ဝဲဒၣ် ယွၤအဘျုးတၢ်ဆိၣ်ဂ့ၤတခါ လီၤလီၤဆီဆီလၢဖဲလၢ ယထီၣ်တီၤ 10 ခါန့ၣ်နီၤ, ယၤန့ၣ် ယထီၣ် ယဖံးဘၣ်တီၤ 12 နံၣ်, ယဖံးဘၣ်တီၤ 12 နံၣ်, ဒီးပဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပတဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးပထီၣ်စူၢ်ၡဲးအိၣ်ဒၣ်အိၣ်န့ၣ်တအိၣ်ဘၣ်နီၤ, ပကျဲးစၢးဒၣ်လၢ ကၠိအလံာ်, ကၠိအလံာ်ဒီးပကျဲးစၢးဒီး ပတၢတနံၣ်န့ၣ်န့ၣ်ဒုး ကျဲးစၢးသပှၢ်ပှၢ်လီၤနီၤ, ကျဲးစၢးသပှၢ်ပှၢ် ဘၣ်ဆၣ်သနာ်က့န့ၣ်ဒီး ယတဖျိထီၣ်ဘၣ်. ဘၣ်ဆၣ်လၢခံတနံၣ်န့ၣ်န့ၣ် ယၤန့ၣ် ယတနၢၤက့ၤစီၤကျိဝါတဘ့ၣ်ဘၣ်နီၤ, ကျိဝါတဘ့ၣ်ဘၣ်. ဖဲန့ၣ်န့ၣ် ကဘၣ်ဒိးစဲးကျိဝါဆၢကတီၢ်န့ၣ်န့ၣ်ဒီး ယဘါထုကဖၣ်နီၢ်နီၢ်နီၤ, ယဘါထုကဖၣ်နီၢ်နီၢ် လၢကစၢ်ခရံာ်တၢ်ထုကဖၣ်, ဒီးဒ်သိးဒီးကစၢ်ကဒုးနဲၣ်ယၤ, ကဒုးနဲၣ်ယၤကျဲ လၢယကဖးလံာ်တဘျီညါအံၤ, ဖဲန့ၣ်န့ၣ် ယသ့ၣ်ညါလၢဖဲလၢတၢ်ဒိးစဲးအဆၢကတီၢ်န့ၣ်န့ၣ် ယဟးဃုပသ့ၣ်နၤ အန့ၣ်န့ၣ် မေးခွန်းဟောင်းသ့ၣ်တဖၣ်ဘၣ်နီၤ, ယဃုအီၣ်ဒီးကွၢ် တဘ့ၣ်တဘ့ၣ်, ဒီးဖဲန့ၣ်န့ၣ် ယပလၢၢ်ဘၣ်ဝဲဒၣ်ယွၤတၢ်ဆိၣ်ဂ့ၤတခါ လၢ close tight တခါဘၣ်နီၤ, close tight န့ၣ် အမၤန့ၢ်အါကတၢၢ်လီၤဘၣ်. ဖဲန့ၣ်န့ၣ် ယလဲၤထံၣ်ဘၣ်ဝဲဒၣ် philosophy ဂ့ၤဒီး ပှၤတသူပှၤနီတနံၣ်ဒံးဘၣ်, ဘၣ်ယသးန့ၣ်ဆၢဒၣ်ယၤလၢ ယကဖးဝဲဒၣ်တၢ်ဂ့ၢ်တခါအံၤဘၣ်နီၤ, တၢ်ဂ့ၢ်တခါအံၤဒီး ယကလဲၤဒိးစဲးလီၤ. ဒီးဒ် ကစၢ်ယွၤအဘျုးဖးဒိၣ်သရၣ်န့ၣ် ယထံၣ်ဘၣ်လၢယဒိးစဲးအခါန့ၣ်နီၤ, တၢ်ဂ့ၢ်ဝဲအံၤန့ၣ်ဟဲပာ်, ဒီး close tight စ့ၢ်ကီးဒၣ်လဲာ်န့ၣ်ဒီး ဒ်အဝဲသူကွၢ်ဝဲအသိးန့ၣ် ဟဲလီၤဝဲဒ်န့ၣ်န့ၣ်, ဟဲလီၤဝဲဒ်န့ၣ်စ့ၢ်ကီး လၢယဂီၢ်န့ၣ် ယဒိးစဲးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီး ပဟဲထီၣ်ဘၣ်ကၠိလၢတီအူနီၤ, တီအူ ပအိၣ်လၢဘီရၢၢ်ဒီးပထီၣ်ကၠိ, ဒီးဖဲလၢ ထီၣ်ကၠိအဆၢကတီၢ်နီၤ, လၢအတီၤ 10 ခါန့ၣ်ဒီး ခီဖျိဟံၣ်ဖိဃီဖိတၢ်ကီတၢ်ခဲအဃိသတးန့ၣ်န့ၣ် ယဖျိတၢ်တီၤ 10 ဝံၤန့ၣ် ယဘၣ်လဲၤဆါတၢ်လၢ ကီၢ်စီၤစဲးဘၣ်နီၤ, ယလဲၤမၤတၢ်လၢကီၢ်စီၤစဲး, ဒီးယကၠိမ့ၢ်ထီၣ်န့ၣ် ယလဲၤထီၣ်ကၠိ, ဒီးယကၠိမ့ၢ်ပျၢ်န့ၣ် ယဟဲက့ၤ, ပမၤဒ်န့ၣ်, ဒီးဒ်န့ၣ် ဒီးတဆီတဆီန့ၣ်ဒီး ယဖျိထီၣ်လီၤဘၣ်နီၤ, ယဖျိထီၣ် ယကၠိ ယတဒိးန့ၢ်ဘၣ်တၢ်အုၣ်သးဒံး, ယဒိးစဲးဝံၤလီၤ 3 နံၣ်ဝံၤဒီး ယဒိးစဲးဝံၤန့ၣ်န့ၣ် ယၤန့ၣ်ဒီး ယပာ်လီၤယသးဒၣ်ယဲလၢ ယကဃုဖံးဃုမၤဘၣ်နီၤ, ယကဃုဖံးဃုမၤလီၤ. ဘၣ်ဆၣ်သနာ်က့န့ၣ် လၢတၢ်တဆိကမိၣ်အပူၤန့ၣ်ဘၣ်နီၤ, တၢ်ဆိကမိၣ်အပူၤန့ၣ် ခီဖျိလၢ မိၢ်ပၢ်နီၤ, မိၢ်ပၢ်သရၣ်သမါတၢ်သုးတၢ်ကျဲၤ တၢ်ကျိၤတၢ်ကျဲၤန့ၣ်ဒီး ယထီၣ်ပှၢ်ဒီးသရၣ်ဘၣ်နီၤ, ယထီၣ်ပှၢ်ဒီးသရၣ်, ဒီးဖဲန့ၣ်န့ၣ် ယသ့ၣ်ညါလၢ ဘၣ်မနုၤအဃိ ယတူၢ်လိာ်တၢ်ဂ့ၢ်တမံၤအံၤလဲၣ်စ့ၢ်ကီးန့ၣ်ဒီး ယသးဒ်န့ၣ်ဒ်ဒီး တစဲကဲၣ်ဆိးလၢတၢ်ဂ့ၢ်ဝဲအံၤဒံးဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်န့ၣ် ယထံၣ်လၢ ဖဲလၢ ပထီၣ်ကၠိဆၢကတီၢ်ဘၣ်နီၤ, ထီၣ်ကၠိဆၢကတီၢ် မိၢ်ပၢ်န့ၣ်လုၢ်ထီၣ်ဒိၣ်ထီၣ်ယၤ, ဒီးယတအဲၣ်ဒိးတူၢ်လိာ်ဘၣ်ဆၣ်သနာ်က့ဘၣ်နီၤ, ယအးလီၤဆိယသးလၢကစၢ်ယွၤစုပူၤဘၣ်နီၤ, ယဃ့ဘါထုကဖၣ် မ့ၢ်ဘၣ်ကစၢ်ယွၤအသးဒ်န့ၣ်ဒီး တၢ်ဂ့ၢ်ဝဲအံၤန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ကလဲၤအသးဂ့ၤဘၣ်ဘၣ်ဘျီးဘၣ်ဒါလီၤ. မ့ၢ်တဘၣ်ကစၢ်ယွၤအသးဒ်န့ၣ်ဒီး တလဲၤအသးဘၣ်နီၤ. ဖဲန့ၣ်ဆၢကတီၢ်န့ၣ် ယမိၢ်န့ၣ်န့ၣ် တုၤဒၣ်လဲာ်လၢတကတိၤတၢ်ဒီးယၤ, တကတိၤတၢ်ဒီးယၤဒီး အိၣ်ဒၣ်တၢ်တအီၣ်မ့ၤဒီးယၤ, ဘၣ်ဖဲန့ၣ်န့ၣ် ယတဲဆၢက့ၤအီၤလၢ ကွၢ်နကသုးကျဲၤဂ့ၤကတၢၢ်ဘၣ်နီၤ. ဖဲန့ၣ်မးန့ၣ် အဝဲန့ၣ်အသးမုာ်, အသးမုာ်စ့ၢ်ကီး ယယၤန့ၣ်လၢယၤန့ၣ် ယဘါထုကဖၣ်လီၤဘၣ်နီၤ, ယဘါထုကဖၣ်လီၤ. ယမ့ၢ်အိၣ်ပနၢ်ဟူဘူးဘၣ်လၢ ပှၤတဲလၢ အလိုတော်အတိုင်း, အလိုတော်အတိုင်း တဘျီဘျီန့ၣ် ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တဲဒၣ်လၢ တၢ်ခဲလၢာ်ခဲဆ့န့ၣ် ပဝဲသ့ၣ်တဖၣ်န့ၣ် ပပာ်ကမၣ်တၢ်ကစၢ်ယွၤလၢတၢ်ကတိၤဖိတမ့ၢ်ဘၣ်. ယဲယၤန့ၣ် ယပလၢၢ်ဘၣ်လၢ တၢ်မၤတခါဂ့ၤတခါဂ့ၤလၢ ပကမၤစးထီၣ် တခါဂ့ၤတခါဂ့ၤ ပကဂ့ၤန့ၣ်န့ၣ် ပမ့ၢ်အးလီၤဆိပသးလၢကစၢ်ယွၤအစုပူၤန့ၣ် တၢ်လၢကဟဲပိာ်ထွဲထီၣ်အခံ, တၢ်လၢကမၤအသးတခါလဲၣ်ဒၣ်လဲာ်န့ၣ် ပတူၢ်လိာ်အီၤသ့လၢမ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ, အဃိဒီးပတဲလၢအအံၤန့ၣ်မ့ၢ်ဒၣ်ကစၢ်ယွၤတၢ်ဘၣ်သးလီၤန့ၣ်သ့လီၤဘၣ်နီၤ. အဃိသတးန့ၣ်န့ၣ် ယဘါဃ့ဘါထုကဖၣ်ဆိ ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လဲၤဝဲအသးဂ့ၤဘၣ်ဘၣ်ဘျိးဘၣ်ဒါလီၤ. ဒီးဖဲန့ၣ်န့ၣ် ယစးထီၣ်လၢသူၣ်က့သးပှၢ်သ့ၣ်တဖၣ်ကျဲတၢ်ဝံၤန့ၣ်န့ၣ် ယတဲ ယဲယၤန့ၣ်န့ၣ် ယဲယၤန့ၣ် ပှဲၤပှဲၤလံၤလံၤသမါ ယအိၣ်တသ့အါထီၣ်ဘၣ်. ယသူပှၤသရၣ် ယတဲအီၤ နခိးယၤကသ့တနံၤဧါ, အဝဲတဲဝဲဒၣ် သ့န့ၣ် ခိးသ့, ဘၣ်ယဲယၤန့ၣ် စးထီၣ်လၢသရၣ်ဒိၣ်သ့ၣ်တဖၣ်ဒီး မိၢ်ပၢ်ဒီးသရၣ်သမါသ့ၣ်တဖၣ် ဟဲသုးကျဲတၢ်ဘီန့ၣ် ယတၢ်န့ၣ်တံာ်တာ်ယဲဒၣ်လီၤ 15 သီ, တၢ်ဆၢကတီၢ်သ့ၣ်တဖၣ် ချ့ဒုးချ့ဒုး, ဒီးပမ့ၢ်တဲလၢဖုၣ်န့ၣ် ဖဲန့ၣ်န့ၣ် ပဖျီဘၣ်ပသးလၢ 4 သီ 5 လါ 2012, 2012, ဒီး ပဖျီပသးဝံၤလီၢ်ခံန့ၣ် ဒိးန့ၢ်ဘၣ်ဝဲဒၣ်တၢ်န့ၢ်သါလၢဖိမုၣ်ဖိခွါသၢဂၤ, ဖိမုၣ်ဖိခွါသၢဂၤ, ဒီးဖဲအံၤန့ၣ်န့ၣ် စးထီၣ်လၢထီၣ်ပှၢ်ဒီးသရၣ်န့ၣ်န့ၣ်ဒီး တၢ်ဆီတလဲမၤသးတခါ, ယၤန့ၣ်အပူၤကွံာ်န့ၣ် ယသးန့ၣ်န့ၣ်ဒီး တၢ်လၢ တၢ်ကပုာ်လုးဘၣ်နီၤ, တၢ်ကပုာ်လုး တၢ်ကယၢကယဲ တၢ်ဃံတၢ်လၤသ့ၣ်တဖၣ်န့ၣ်န့ၣ် ယဲယၤန့ၣ် ယတအဲၣ်အီၤကစီၣ်, ဘၣ်ဆၣ်သနာ်က့ ဖဲလၢထီၣ်ပှၢ်ဆၢကတီၢ်န့ၣ်နီၤ တၢ်ကယၢကယဲနီၤ ခီဖျိလၢ သ့ၣ်ဧိၤဖီဧိၤသ့ၣ်တဖၣ် တၢ်ဒ်န့ၣ်စါမ့ၢ်န့ၣ်န့ၣ် ယသးန့ၣ်န့ၣ်စဲထီၣ်က့ၤဘၣ်နီၤ, ယသးစဲထီၣ်က့ၤ, ဒီးယကဃူဖံးဃူမၤလၢအဂၤစ့ၢ်ကီးဒၣ်လဲာ်န့ၣ်ဒီး သရၣ်န့ၣ်တအဲၣ်ဝဲဘၣ်, အဲၣ်ဒိးဝဲဒၣ်လၢ အိၣ်လၢဟံၣ်လၢဃီ ဒီးမၤသကိးတၢ်ဒီးအီၤစ့ၢ်ကီးန့ၣ်လီၤ. ဒီးစးထီၣ်လၢဖဲန့ၣ်န့ၣ် မ့ၢ်တုၤလၢ မုၢ်ဃုနံၤဘၣ်နီၤ, မုၢ်ဃုနံၤန့ၣ် ပဒီးနီၢ်ဒီမါခံဂၤန့ၣ် ပလဲၤပှ့ၤဒၣ်ဖီ, ဒီးပမၤသကိးတၢ်, အဃိသတးန့ၣ်န့ၣ်ဒီး လၢအကျါန့ၣ် မၤလိဘၣ်တၢ်လၢသရၣ်အိၣ်ဘၣ်နီၤ, ဟံးန့ၢ်ဘၣ်တၢ်လၢသရၣ်အိၣ်န့ၣ် မ့ၢ်ဒၣ်တၢ်ဝံသးစူၤ တၢ်ဆီၣ်လီၤသးလီၤ. တၢ်ဝံသးစူၤဒီးတၢ်ဆီၣ်လီၤသးတခါန့ၣ်န့ၣ်ဒီး ယၤန့ၣ် ပကတဲလဲၣ် တအိၣ်ကစီၣ်ဘၣ်ဘၣ်နီၤ, တအိၣ်ကစီၣ်ဘၣ်. အဃိသတးန့ၣ်န့ၣ် ထီဘိဒီးထီဘိန့ၣ် အဝဲန့ၣ်န့ၣ် မ့ၢ်ဘါထုကဖၣ်တၢ်ဘၣ်နီၤ, မ့ၢ်ဘါထုကဖၣ်တၢ်န့ၣ်န့ၣ် ဘါထုကဖၣ်လၢ ယကအိၣ်ဒီးတၢ်ဝံသးစူၤ တၢ်ဆီၣ်လီၤသး, ဒီးယမၤလိန့ၢ်ဘၣ်တၢ်နီၢ်နီၢ်လၢအအိၣ်နီၤ. စးထီၣ်လၢ ထီၣ်ပှၢ်န့ၣ်န့ၣ် ယတဲဘူးအီၤတဘျီ, ယတဲဘူးအီၤတဘျီလၢအဝဲန့ၣ် တဲယၤလၢယကဝံသးစူၤတၢ်, ပှၤတဲဒ်လဲၣ်ဒ်လဲၣ် ပှၤမၤဒ်လဲၣ်ဒ်လဲၣ်န့ၣ် အဝဲအဲၣ်ဒိးဝဲလၢယကဝံသးစူၤတၢ်, ဒီးယတဲဆၢဘူးအီၤတဘျီလၢ နနၤန့ၣ် နဝံသးစူၤတၢ်ဆူၣ်သးန့ၣ် နဖၢတဖျၢၣ်န့ၣ် ဒိၣ်ထီၣ်ဒိၣ်ထီၣ်, ယတဲဘူးအီၤဒ်န့ၣ်ဘၣ်နီၤ, နာ်က့အဝဲန့ၣ်နံၤဝဲလီၤ, တတဲယၤတၢ်နီတမံၤဧါ, ဝံသးစူၤတၢ်ဘၣ်နီၤ. အဃိသတးန့ၣ် ယမၤလိန့ၢ်ဘၣ်က့ၤတၢ်လၢ သရၣ်အိၣ်အဒိၣ်ကတၢၢ်န့ၣ် မ့ၢ်ပှၤတဂၤလၢအိၣ်ဒီး တၢ်ဝံသးစူၤ တၢ်ဆီၣ်လီၤသး, အဃိသတးန့ၣ်န့ၣ်ဒီး အဝဲန့ၣ်န့ၣ် ဒီးအအံၤန့ၣ်မ့ၢ်ဝဲဒၣ် တၢ်လဲၤခီဖျိတခါ, ဒီးဒ်မ့ၢ်က န့ၣ်န့ၣ် ပသရၣ်မုၣ်ဖးဖျါထီၣ်ဝဲအသိးလီၤ. စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11 န့ၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးဃံလၤလၢအကတီၢ်ဒၣ်ဝဲ, ဒီးပာ်တၢ်ထူယိာ်လၢအသးက့ၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. အသိးန့ၣ်ဒီး ပသ့ၣ်ညါစ့ၢ်ကီးလၢ ယထီၣ်ပှၢ်ဒီးသရၣ်ဝံၤနီၤ အနံၣ် 10, ဒီးအနံၣ် 10 ပှဲၤထီၣ်, ဒီးဖဲလၢမၤက 8 လါဘၣ်နီၤ 18 သီ 8 လါ 2022 န့ၣ်ဒီး သရၣ်န့ၣ်တအိၣ်လၢၤဘၣ်ဘၣ်နီၤ, သရၣ်န့ၣ်တအိၣ်လၢၤဘၣ် လၢပဟးဃ့ၢ်မှံအဆၢကတီၢ်ဘၣ်နီၤ. ဒီးတချုးတုၤလၢတၢ်ဂ့ၢ်ဖဲန့ၣ်န့ၣ် အဲၣ်ဒိးတဲဝဲဒၣ်လၢ ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်ဘၣ်ယၤအကျါန့ၣ်နီၤ ဖဲလၢ 2021 နီၤ 2021 နီၤ COVID နီၤ ဖဲလၢ COVID တၢ်ဆူးတၢ်ဆါသ့ၣ်တဖၣ် အခါန့ၣ်န့ၣ် ယနီၢ်ကစၢ်ဒၣ်ယဲဒၣ်လဲာ် ယဒိးန့ၢ်ဘၣ် COVID တၢ်ဆူးတၢ်ဆါလီၤ. ဖဲန့ၣ်န့ၣ် ယသူတသ့သါတသ့ တုၤဒၣ်လဲာ်လီၤ. ဘၣ်ဆၣ်သနာ်က့ ခီဖျိလၢယွၤအဘျုးတၢ်ဆိၣ်ဂ့ၤသရၣ်န့ၣ် ယတလဲၤထီၣ်ဘၣ်တၢ်ဆါဟံၣ်ဘၣ်, ယအိၣ်လၢဟံၣ်ဒီးသရၣ်န့ၣ် အဝဲ ဆဲးန့ၢ်ယၤကသံၣ်ကသီသ့ၣ်တဖၣ်ဒီး ယဘူၣ်က့ၤဘျါက့ၤဝဲလီၤ. ဒီးယဆိကမိၣ်သး ဖဲန့ၣ်အဆၢကတီၢ်န့ၣ် ယဘါထုကဖၣ်လၢ ယသါတသ့န့ၣ်ကမ့ၢ်ဒၣ် တခီနၣ်ရံၣ် မံးနံး 15 မံးနံး ထဲန့ၣ်လၢ်လီၤ. ဘၣ်ဆၣ်သနာ်က့ ဖဲန့ၣ်န့ၣ် ယဂံၢ်ထီၣ်ဒွးထီၣ်ဘၣ်ယဲဒၣ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ် လၢအဘၣ်လၢ်ယၤ ဒီးကြၢးလၢ ပတၢ်အိၣ်မူဖဲလၢ ပအိၣ်ဒီးတၢ်မူသးဆၢကတီၢ်န့ၣ် အလီၢ်လၢပကြၢးစံးဘျုးကစၢ်ယွၤလၢပတၢ်အိၣ်မူအဂီၢ်န့ၣ်နီၤ, ယဒိးန့ၢ်ဘၣ်ဒၣ်တၢ်ဂံၢ်တၢ်ဘါဒီး ဖဲန့ၣ်န့ၣ် ယဃ့ဘါထုကဖၣ်သပှၢ်ပှၢ်လၢ ကစၢ်ယွၤမ့ၢ်ပာ်မူယၤ, ဒီးဒ်တၢ်သ့တၢ်လၢ်ဖိလၢအိၣ်ဒီးယၤအသိးန့ၣ် ယကမၤကစၢ်ယွၤအတၢ်လီၤနီၤ. ဖဲန့ၣ်န့ၣ် ပသ့ၣ်ညါလၢခီဖျိလၢယွၤဘျုးတၢ်ဆိၣ်ဂ့ၤသရၣ်န့ၣ် ယအိၣ်ဆူၣ်ထီၣ်က့ၤဝဲနီၤ, ယအိၣ်ဆူၣ်ထီၣ်က့ၤဝဲ, ဒီး ယဆိကမိၣ်သးလၢတၢ်လဲၤခီဖျိ စးထီၣ်လၢ 2021 တုၤလၢ 2023 ဒ် မ့ၢ်တၢ်လၢလီၤလိၢ်လီၤလးလၢယဂီၢ်လီၤဘၣ်နီၤ. ဒီးဖဲန့ၣ်န့ၣ် အလီၢ်ခံဝံၤန့ၣ် ခီဖျိလၢ တၢ်ဆူးတၢ်ဆါသ့ၣ်တဖၣ် ဘူၣ်က့ၤဘါက့ၤဝဲတမုာ်တနီၤဒံးဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်န့ၣ် အိၣ်ဆူၣ်ထီၣ်က့ၤ ဟးကဲလဲၣ်ကဲနီၤ မၤတၢ်ကဲ တၢ်အနၢသ့ၣ်တဖၣ်န့ၣ်န့ၣ် ပမ့ၢ်တဲလၢ တုၤဆၢကတီၢ်ခဲဒၣ်လဲာ်န့ၣ်န့ၣ် တဘၣ်လီၢ်ဘၣ်စးကဲၣ်ဆိးဒံးဘၣ်ဘၣ်နီၤ. ဘၣ်ဆၣ်သနာ်က့ လၢယွၤအဘျုးအဃိလီၤဘၣ်နီၤ. ကစၢ်တၢ်ခဲလၢာ်န့ၣ်မ့ၢ်ဝဲဒၣ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်လီၤ. ဒီးလၢခံန့ၣ်န့ၣ် ပသ့ၣ်ညါစဲဃဲးလၢတၢ်ဂ့ၢ်ဝဲန့ၣ်ဝံၤ လၢယဂီၢ်ဝံၤန့ၣ် အန့ၣ်န့ၣ် ဟံၣ်ဖိဃီဖိအိၣ်စ့ၢ်ကီးဒီးတၢ်သဘံၣ်သဘုၣ်လီၤ. တၢ်သဘံၣ်သဘုၣ်ဖိတခါ, ဒီးလၢဟံၣ်ဖိဃီဖိတၢ်သဘံၣ်သဘုၣ်ဖိတခါန့ၣ်န့ၣ် လၢအကျါန့ၣ်န့ၣ် ယတပာ်ထွဲဘၣ်ဆၣ်သနာ်က့ ယမံၤန့ၣ်လၢ tape လီၤ. ယမံၤန့ၣ်လၢ tape လီၤ. ဘၣ်ဆၣ်သနာ်က့ ယတဲအမိၢ်, ယတဲအမိၢ်, ယတမၤတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ယမ့ၢ်ပှၤအဒိၣ်, ယမ့ၢ်ပှၤအဒိၣ်အသးန့ၣ် ယမံသီၣ်လၢဘိၣ်, ယမံသီၣ်လၢဘိၣ်န့ၣ် ယသူၣ်မံသးမံန့ၣ်, ယပုၢ်သ့ၣ်တဖၣ်မံဒ်လဲၣ်ဒ်လဲၣ် ယမ့ၢ်ပှၤအဒိၣ်အသးန့ၣ် ယတူၢ်ကဲလီၤ. ဒီးယဃ့ဘါထုကဖၣ် ယဃ့တၢ်ဂံၢ်တၢ်ဘါလၢကစၢ်ယွၤ, ဒီးကစၢ်ယွၤဟ့ၣ်က့ၤယၤတၢ်ဂံၢ်တၢ်ဘါလီၤနီၤ. ဒ်န့ၣ်အသိး ဒီး 2022 ဘၣ်နီၤ, 2022 စးထီၣ်လၢ 6 လပိုင်း ဘၣ်နီၤ, 6 လပိုင်း န့ၣ်န့ၣ် ခီဖျိလၢထံကီၢ်တၢ်သဘံၣ်သဘုၣ်သ့ၣ်တဖၣ်အိၣ်ထီၣ်အသး ဒီးပဝဲသ့ၣ်တဖၣ်န့ၣ် ပဃုမူအဖျိးတဂၤတဂၤနီၤ. ဖဲန့ၣ်န့ၣ် ပဝဲတနီၤန့ၣ် အါတက့ၢ်ပလဲၤဃ့ၢ်ပသ့လၢသ့ၣ်ပှၢ်ကျါဘၣ်နီၤ, ပှၢ်ကျါတနီၤန့ၣ် ဃ့ၢ်လၢဒူသဝီအဂုၤအဂၤ, ဖဲန့ၣ်န့ၣ် ဃ့ၢ်ဝံၤအလီၢ်ခံန့ၣ်န့ၣ်ဘၣ်နီၤ, စးထီၣ်လၢ 8 လပိုင်း န့ၣ်န့ၣ် အမိၢ်န့ၣ်ဒီးမၢလီၤဝဲဒၣ်အလံၤသ့ၣ်တဖၣ်, သုဒီမါဝၤခံဂၤ သုမ့ၢ်တဟဲက့ၤဆိဆၢလီၤန့ၢ်သးလံၤခဲလၢာ်. ဖဲန့ၣ်န့ၣ် အဆၢကတီၢ်န့ၣ်န့ၣ်ဒီး ယၤဒီးသရၣ်န့ၣ်န့ၣ် ပသုးကျဲၤတၢ်ဘၣ်ဒီး ယဲပှၤဒ်ပပာ်လီၤပသးလၢ မ့ၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပတဟဲက့ၤဒံးဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပဆှၢန့ၢ်အလံၤသၢဂၤလၢအမိၢ်, အမိၢ်ဒီးပဝဲ နီၢ်ဒီမါဝၤခံဂၤန့ၣ် ပအိၣ်လၢဟီၣ်ခိၣ်ဂီၤ, ဒီးလၢခံန့ၣ်န့ၣ် ပက့ၤအိၣ်ဘၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢသဝီပူၤနီၤ. ဟံၣ်ဖိဃီဖိကအိၣ်အီၤ 10 ဆၢဒူၣ်, ဒီးပနီၢ်ဒီမါဝၤခံဂၤ ပက့ၤအိၣ်ဒီး ပက့ၤဘါသကိးဘၣ်ယွၤ, ဖဲန့ၣ်န့ၣ် ပက့ၤဘါသကိးဘၣ်ယွၤခံနွံ, ပက့ၤဘါသကိးဘၣ်ယွၤခံနွံဝံၤဒီး လၢခံတနွံ မုၢ်ထူၣ်တၢ်ဘါအဆၢကတီၢ်န့ၣ်န့ၣ်ဒီး တၢ်သီၣ်ပသ့ၣ်နၤလၢသဝီကပၤဒီး သီၣ်ပသ့ၣ်ဖးဒိၣ်ကံ ဖဲန့ၣ်န့ၣ် ပဘါယွၤန့ၣ်တဝံၤဒံးဘၣ် ဘၣ်လၢသရၣ်န့ၣ်သိၣ်လိဝဲဒၣ်လံာ်စီဆှံ, ဒီး တၢ်သီၣ်ပသ့ၣ်တဖျၢၣ်ဘီဒ်န့ၣ် ကၠိဘါယွၤန့ၣ်ကထြုး, ကၠိဘါကထြုးဝံၤလီၢ်ခံန့ၣ်န့ၣ် ဝံၤဘီဒ်န့ၣ်န့ၣ် ပှၤဘါယွၤ, ပှၤဘါယွၤဘၣ်နီၤ, ပှၤဘါယွၤန့ၣ်န့ၣ် ပှၤကညီသ့ၣ်တဖၣ်န့ၣ် က့ၤလီၤတနီၤ, ဒီး အိၣ်လၢဟံၣ်လၢဃီသ့ၣ်တဖၣ်န့ၣ်န့ၣ် ဟးထီၣ်ကွံာ်နီၤ, ဟးတဂၤပူၤဂၤပူၤ, ပဘါယွၤဝံၤန့ၣ် ပတထံၣ်လၢၤပှၤအါအါဂီၢ်ဂီၢ်လၢၤဘၣ်. ဖဲန့ၣ်န့ၣ် ပသ့ၣ်ညါစဲဃဲးလၢ ပထးဃ့ၢ်ဘၣ်ဒီးအသီတဘျီ, ပထးဃ့ၢ်ဘၣ်ဒီးအသီတဘျီဒီး ပၢ်မ့ၢ်နီၤ သရၣ်န့ၣ်အိၣ်လၢ ဟီၣ်ခိၣ်ဂီၤ, ဒီးယဲန့ၣ်ယအိၣ်ဒီးလၢဟီၣ်ခိၣ်ဂီၤခံသီသၢသီ, ဒီးယတဲအိၣ် ယဟးအိၣ်လီၤဒ်အံၤတူၢ်တူၢ်ဒီး ယကက့ၤအိၣ်အီၤဒီးယဖိ, ယကလဲၤအိၣ်ဒီးယဖိလီၤ. ဒီးအဝဲန့ၣ်ဟဲဆှၢယၤ, ဟဲဆှၢယၤ, ဟဲဆှၢယၤမးန့ၣ် တဟဲဆှၢယၤတုၤအတုၤ, ဆှၢယၤတုၤလၢပၢနုာ်ကဒီး ညီဘၣ်လဲၤစိာ်က့ၤယၤတခါ, ဒီး ယဟဲက့ၤအိၣ်ဒီးယဖိနီၤ, အဝဲန့ၣ်အိၣ်တ့ၢ်လၢဟီၣ်ခိၣ်ဂီၤလီၤ. အိၣ်တ့ၢ်လၢဟီၣ်ခိၣ်ဂီၤဖဲန့ၣ်န့ၣ် ဘၣ်လၢလံာ်စီဆှံမုၢ်နံၤဘၣ်နီၤ, လံာ်စီဆှံမုၢ်နံၤန့ၣ်န့ၣ် အဝဲဆဲးယၤ phone, ဆဲးယၤ phone လၢ သရၣ်မုၣ်န့ၣ်နီၤ ဟ့ၣ်ပနီၢ်ဒီမါဝၤခံဂၤတၢ်ဆၢကတီၢ်လၢလံာ်စီဆှံမုၢ်နံၤဒ်သိးအံၤ, သးန့ၣ်သးဘၣ်ဟ့ၣ်, သးဘၣ်ဟံးန့ၢ်တၢ်ဆၢကတီၢ်လၢဂီၤခီတၢ်ဘါ နဲန့ၣ်လၢမုၢ်ထူၣ်တၢ်ဘါ, ဒီးအဝဲဆဲးလီၤယၤ phone နီၤ, ဆဲးလီၤယၤ phone ဒီး ယတဲအီၤ, ဒီးဟဲစိာ်ယၤမၢ်, ယတဲအီၤ, အဝဲတဲဧါ, ဟဲဒီးဟဲက့ၤတဝာ် သးကလဲၤစိာ်နၤလီၤတဝာ်လီၤ. ယတဲအီၤတသ့ဘၣ်, နဖိကျါန့ၣ် သုကွၢ်နၤလံ သ့ၣ်နီၣ်နၤ, အဝဲန့ၣ်မံကတိၤန့ၣ် တဘျီဘျီန့ၣ် ကလီကလး တဲအီၤဒ်န့ၣ်ဧါ, ဘီဒ်န့ၣ် အဝဲန့ၣ် အိၣ်ဘှံးအထီၣ်ဘၣ်နီၤ, အိၣ်ဘှံးအထီၣ်တသီန့ၣ် အဝဲဟဲတုၤလီၤ, ဟဲတုၤ, ဒီးဟဲအိၣ်ကိးပှၤ, ဒီးပက့ၤသကိးလၢမုၢ်သၢနံၤဘၣ်နီၤ, မုၢ်သၢနံၤ, ဒီးလၢဂီၤခီ, မုၢ်လွံၢ်နံၤဂီၤခီန့ၣ်ဘၣ်နီၤ, ပက့ၤအိၣ်ဒၣ်လၢဟီၣ်ခိၣ်ဂီၤလီၤ, မုၢ်လွံၢ်နံၤဂီၤခီန့ၣ် ပဘူၣ်ထူဘါယွၤဝံၤ, ဒီးအဝဲတဲအသးကလဲၤလၢခီၣ်ပူၤနီၤ, သးကလဲၤလၢခီၣ်ပူၤ, ဖဲန့ၣ်အဆၢကတီၢ်န့ၣ် ယတဲအီၤ, တၢ်ဆၢကတီၢ်ဒ်လဲၣ်ဒ်လဲၣ်အီၤ နတနၢ်ပၢၢ်ဘၣ်, လဲၤတဂ့ၤမၢ်, ယတဲအီၤ, ဘၣ်ဆၣ်သနာ်က့ အဝဲတဲသးဘၣ်လဲၤလီၤ, သးလဲၤ, သးဘၣ်လဲၤကွၢ်စိသးခီၣ်, သးလဲၤဖှံကသံၣ်, တဲဝဲဟးလီၤမၢ်န့ၣ်, ဘီယတဲအီၤတန့ၢ်, ဘီပဘူၣ်ထူဘါယွၤ ဟံၣ်ဖိဃီဖိတၢ်ဘါဝံၤဒီး အဝဲလဲၤလီၤ, လဲၤဒီးတဲယၤလၢမီကိၢ်လီၤ, တဲယၤလၢမီကိၢ်လီၤဘၣ်, ဒီးအဝဲန့ၣ်န့ၣ် ယကအီၣ်မ့ၤန့ၣ် ယခီၣ်ဘၣ်ဆၣ်သနာ်က့န့ၣ်န့ၣ် အဝဲတဟဲက့ၤ, တဟဲက့ၤတတီၤဖိလၢမုၢ်ထူၣ်အဆၢကတီၢ်န့ၣ်န့ၣ် ဝဲဆဲးလီၤယၤ phone လၢအဝဲကဘၣ်လဲၤဆဲးကသံၣ်လၢသရၣ်မုၣ်အအိၣ်, ဘၣ်နီၤ, လဲၤဆဲးကသံၣ်လၢသရၣ်မုၣ်အအိၣ်, ဒီးပှၤဆဲးလီၤယၤ phone, ဆဲးလီၤယၤ phone ဒီးယလဲၤထီၣ်လၢအအိၣ်, အဝဲန့ၣ်ဒုးဘီခိၣ်, ဒုးဘီခိၣ်လၢယၤ ဒီးပကတိၤတၢ်န့ၣ်အဂ့ၤလီၤ, ပကတိၤသကိးတၢ် တဲသးတၢ်ဒ်လီၤကယါဒီး ယမ့ၢ်တဲသးသးပူၤထီၣ်တကးဘၣ်နီၤ, ဘၣ်ဒ်န့ၣ် ပကတိၤဒၣ် အဝဲန့ၣ် ဒုးသ့ၣ်နီၣ်ထီၣ်က့ၤယၤဒၣ်လၢ လံာ်စီဆှံအမုၢ်နံၤန့ၣ် ယကဘၣ်ဟ့ၣ်တၢ်ကစီၣ်လီၤ. အဃိသတးန့ၣ် နတဲတၢ်ဂ့ၢ်ဝဲန့ၣ် ယတဲအီၤ နတဲတၢ်ဂ့ၢ်ဝဲထးတလဲလဲန့ၣ်ဒီး ယသ့ၣ်ညါလံဒီး နတဲထီၣ်ဃာ်တၢ်ဂ့ၢ်ဝဲအံၤ, ဒီးပကတိၤတၢ်ဒီး ဖဲန့ၣ်န့ၣ် ဖိမုၣ်သးစၢ်တဂၤ ပကတိၤသကိးတၢ် ဝံၤလီၢ်ခံန့ၣ်န့ၣ် ယကွၢ်လၢအတၢ်န့ၣ် အဝဲစ့ၢ်ကီးန့ၣ် တဲလၢတၢ်လီၤကယါဒီးဘၣ်နီၤ, တၢ်လီၤကယါဒီးအဃိသတးန့ၣ်န့ၣ် တဲနမံၤလဲၤအိၣ်ကီး အညါရၤန့ၣ်လဲၤအိၣ်ကီး ဒီးယလဲၤအိၣ်ကီး ညါရၤန့ၣ်ဒီး ထံကျီဆၢတခွးန့ၣ် ယကျဲလီၤဒီး ယအီၣ်မးတလၢာ်ဒံးဘၣ် ဝဲတဲလၢ တံၤသရၣ်တၢ်ထီၣ် ညါဟဲက့ၤအချ့ ဒီးယဟဲက့ၤတုၤဒီး ယဝၤရၤလီၤစၢ်လီၤဘဲဒီဂၤ ဒ်န့ၣ်စ့ၢ်မ့ၢ်ဘၣ်နီၤ, ဒီးဖဲန့ၣ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် အသးသမူတအိၣ်လၢၤဘၣ်ဘၣ်နီၤ, အသးသမူတအိၣ်လၢၤဘၣ်နီၤ, အန့ၣ်မ့ၢ်ဝဲဒၣ် တၢ်လဲၤခီဖျိတခါလၢ ပဘၣ်ဃ့ၢ်မှံဟးဖျိးအဆၢကတီၢ်ဘၣ်နီၤ, ဒီး ထံၣ်သ့ၣ်ညါဘၣ်လၢ ပၢ်တအိၣ်အလီၢ်ခံဘၣ်ဆၣ်သနာ်က့န့ၣ်န့ၣ် အဝဲ မုၢ်လၢ်ဝဲလၢ လံာ်စီဆှံအမုၢ်နံၤဘၣ်နီၤ, လံာ်စီဆှံမုၢ်နံၤန့ၣ်န့ၣ် ယကဘၣ်ဟ့ၣ်တၢ်ကစီၣ်အသိးန့ၣ် ယတဲ ယကဟ့ၣ်လီၤ, ယကဟ့ၣ်လီၤ, ဒီး ယဟဲက့ၤလၢမိၢ်တၢ်အိၣ်ဖှိၣ်ဟီၣ်ခိၣ်အဂီၢ်ဒီး ယဟ့ၣ်ဘၣ်တၢ်ကစီၣ်ကစၢ်ယွၤအကလုၢ်ကထါ ဂ့ၤဂ့ၤဘၣ်ဘၣ်, ဒီး ယသ့ၣ်ညါဖဲန့ၣ် ဖဲအံၤစ့ၢ်ကီးဒၣ်လဲာ်န့ၣ်ဒီး ယပလၢၢ်ဘၣ်ယွၤအဘျုးတၢ်ဆိၣ်ဂ့ၤလီၤဘၣ်နီၤ. ဘၣ်မနုၤလဲၣ်န့ၣ်ဒီး ကစၢ်ယွၤန့ၣ်ဟ့ၣ်ဂံၢ်ဟ့ၣ်ဘါယၤအါအါဂီၢ်ဂီၢ်လီၤ. ဘၣ်မနုၤအဃိသတးလဲၣ်န့ၣ် အပူၤကွံာ်ဘၣ်နီၤ, အပူၤကွံာ်န့ၣ် ယမ့ၢ်အိၣ်ဒီး တၢ်ဂံၢ်စၢ်ဘါစၢ်လၢ သွေးအားနည်းမ့ၢ်ဂ့ၤ နှလုံး မ့ၢ်ဘၣ်အီကသံၣ်ဖီၣ်သ့ၣ်တဖၣ်ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢတၢ်ဂ့ၢ်တၢ်ကျိၤပၢ်တအိၣ် တၢ်ရဲၣ်တၢ်ကျဲၤဒ်သိးအံၤန့ၣ်န့ၣ် ယတအီဘၣ်ကသံၣ်ဖီၣ်နီတစဲးဘၣ်ဘၣ်နီၤ. ကစၢ်ယွၤ ယပလၢၢ်ဘၣ်လၢကစၢ်ယွၤန့ၣ်ဟ့ၣ်ဂံၢ်ဟ့ၣ်ဘါယၤလၢလၢပှဲၤပှဲၤလီၤဘၣ်နီၤ. အအံၤန့ၣ်မ့ၢ်ဝဲဒၣ်ယွၤအဘျုးတၢ်ဆိၣ်ဂ့ၤတခါလၢ ယတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး လၢ ခရံာ်အိၣ်ဖျဲၣ်ဘၣ်နီၤ, ခရံာ်အိၣ်ဖျဲၣ်အလါစ့ၢ်ကီးဒၣ်လဲာ်န့ၣ်ဒီး ပသ့ၣ်ညါဘၣ်လၢ ဒူၣ်ဖိထၢဖိသ့ၣ်တဖၣ် ပဘၣ်အိၣ်လီၤမုၢ်လီၤဖးလိာ်ပသးခဲအံၤ, ဒီးတနီၤန့ၣ်ဒီးလၢကစၢၢ်ခံကလိကျါ, ဒီးဖဲန့ၣ်န့ၣ် ယပာ်လီၤယသးလၢယက အဝဲသ့ၣ်တဖၣ်န့ၣ်န့ၣ် ကမၤဝဲဒၣ်ခရံာ်အိၣ်ဖျဲၣ်, ဒီးယဲယၤန့ၣ်န့ၣ် ယပာ်လီၤယသးလၢယကလဲၤလီၤဘၣ်နီၤ, ယကလဲၤလီၤ ဖဲန့ၣ်န့ၣ် အမိၢ်တြီယၤဘၣ်နီၤ, တြီယၤ တၢ် သဘံၣ်သဘုၣ်ဒ်သိးအံၤ နဟးခဲအံၤခဲအံၤဂ့ၤအီၤဧါ, ဆိကမိၣ်မိၢ်လဲၤတဂ့ၤ, ဆိကမိၣ်မိၢ်လဲၤတဂ့ၤ. ယတဲနဘၣ်ကိၢ်ဘၣ်ဂီၤပသ့အီၤတၢ်တခါဒီး ပဘၣ်လဲၤန့ၣ် ပဘၣ်လဲၤလီၤ ယတဲ, ပကလဲၤလီၤ, ယကလဲၤလီၤ. ဘၣ်ဒီး အဝဲတြီတြီယၤတန့ၢ်အဆိန့ၣ်တဲ, အိ သရၣ်ယူဒၤသးမၤမးန့ၣ် သံအသွၣ်ခိၣ်ဒိၣ်န့ၣ် မ့ၢ်အဲၣ်ဒိးလဲၤဒီးလဲၤ, လီၢ်ခံန့ၣ်န့ၣ် အဝဲတြီယၤတန့ၢ်ဘၣ်ဒီး ယလဲၤလီၤ. ယနာ်က့ ယလဲၤပလဲၤန့ၣ်န့ၣ် ပလဲၤတုၤလၢနသးကွ့, နသးကွ့ဖဲန့ၣ်ဒီး အတံၤယဝဲၢ်သ့ၣ်တဖၣ် ယတံၤသ့ၣ်တဖၣ်န့ၣ် ဟဲစိာ်ယၤ ဒီးယလဲၤတုၤလၢကစၢၢ်ခိၣ်တခါ, ယလဲၤတုၤကစၢၢ်ခိၣ်တခါ ဟးရ့လိာ်မုာ်လိာ်ဘၣ်သးဒီး တၢ်အိၣ်ဖှိၣ်ဖိဖဲန့ၣ်သ့ၣ်တဖၣ် ဒီးတၢ်လီၢ်ခံတီၤဘၣ်နီၤ, ယဟးဒီးဖိလံၤသ့ၣ်တဖၣ်န့ၣ် ပျီၣ်ဒိၣ်မး ဘၣ်ယသးမုာ်ဒိၣ်မးစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ယဟဲက့ၤ, ယဟဲက့ၤတုၤလၢဟံၣ်န့ၣ် ကဘၣ်ဝဲဒၣ်လၢ တလးဘၣ်မ့ၢ်နီၤ, 2023 န့ၣ် ယဟဲက့ၤတုၤလၢ 2 သီအနံၤ, 2 သီအနံၤဒီး 3 သီ, စးထီၣ်လၢ 3 သီန့ၣ် ယအိၣ်တဆူၣ်ကဲၣ်စီၤလၢၤဘၣ်. ယအိၣ်တဆူၣ်လၢၤဘၣ်. ဒီးဖဲန့ၣ်န့ၣ် တၢ်ကိၢ်ထီၣ်ယၤ တၢ်ကိၢ်န့ၣ်ထီၣ်ယၤလၢဟံၣ်န့ၣ် ဒီနွံ, ဒီးယတဲအမိၢ်ဧၢ, အမိၢ်န့ၣ်တဲလဲၤပျးနသးလၢဆေးခန်း, ယတဲယတလဲၤဘၣ်, ယကအီလီၤကသံၣ်ဖီၣ်သရၣ်မုၣ်ဖံဒီးယကဆဲးလီၤ, ယတလဲၤဆေးခန်းဆေးရုံ ယတလဲၤလီၤလီၤဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ယသ့ၣ်ညါလီၤယသး ယတဲယမ့ၢ်လဲၤခဲန့ၣ် ဝဲမ့ၢ်မၤကွၢ်ယၤန့ၣ်န့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် ကဟဲထီၣ်ကတဲယၤအမျိုးမျိုးန့ၣ် ယတၢ်ဆူးတၢ်ဆါကအါထီၣ်တၢ်ဟီ, ဖဲန့ၣ်န့ၣ် ယသ့ၣ်ညါလၢ တနွံဘၣ်နီၤ ယခီၣ်ပ့ၤသးတနွံ, လၢခံန့ၣ် ယခီၣ်ပ့ၤသးတဃီၤနီၢ်နီၢ်လၢၤမးဒီး အဝဲလၢမၢဆူၣ်ယၤ, မၢဆူၣ်ယၤဒီး ပဟဲတုၤလၢတၢ်ဆါဟံၣ်ဘၣ်နီၤ လၢဝ့ဆေးခန်းဖဲန့ၣ်ဘၣ်နီၤ, ပဟဲတုၤဖဲန့ၣ်, ယဟဲတုၤဖဲန့ၣ်ဒီး ကသံၣ်သရၣ်န့ၣ် ဆိကမိၣ်သးဒၣ်လၢတၢ်ဆါယိယိဒီးတၢ်ပူၤလီၢ်ပူၤတ့ၢ်ယိယိဒီး အဝဲတဲဒၣ်လၢ သးကပြဲအိၣ်ဘှံးဖဲလီၢ်ခံသီသၢသီ ဒီးကတြီန့ၢ်ကသံၣ်, ဒီးဖဲန့ၣ်န့ၣ် တသီခံသီ တၢ်ဆါန့ၣ် တၢ်ကိၢ်န့ၣ်တလီၤနီတစဲးဘၣ်, တကယၤဘျဲၣ် တကယၤဘျဲၣ် ကမနံၤလီၤ. ဖဲန့ၣ်န့ၣ် ကသံၣ်သရၣ်န့ၣ် အဝဲတဲဝံသးဆိကမိၣ်သးလီၤလၢ ကကိညၢ်လီၤလီၤဘၣ်နီၤ, ကကိညၢ်လီၤလီၤ. အဃိသတးန့ၣ်န့ၣ်ဒီး အဝဲန့ၣ်စံးယသွံၣ်, စံးယသွံၣ် စံးယတခါတခါတခါ မီကိၣ်ဖိဟဲဖးသွံၣ် မီကိၣ်ဖိဟဲဖးသွံၣ် ဒီးစံးလ့တခီန့ၣ် မီကိၣ်ဖိတြီလီၤကသံၣ် ကသံၣ်ခါန့ၣ် တြီဝံၤတြီတြီ ယကွၢ်ကသံၣ်ဖိကျါန့ၣ် အိၣ်ထဲဖိသးစ့လဲလဲ ဒီး တၢ်ကိၢ်အီၤတလီၤဘၣ် ယတူၢ်တပှဲၤလၢၤဘၣ်. ဒီးဖဲန့ၣ်န့ၣ် အဝဲန့ၣ်ဆိကမိၣ်သးလၢအကိးညၣ်လီၤ. ဘၣ်ဆၣ်သနာ်က့ ဒိးပျးဒၣ်လၢ တၢ်ကထၢၣ်သ့ၣ်တဖၣ်န့ၣ် ဟဲတဂၤတဂၤဒီး ဆိကမိၣ်ဝဲတဘၣ်. ဒီးလၢခံန့ၣ်န့ၣ်န့ၣ်ဒီး တနၤန့ၣ်ဘၣ်နီၤ တနၤန့ၣ်န့ၣ် ယတူၢ်ဘၣ်ဒၣ်လူၤအလဲဘၣ်နီၤ ယသးသ့ၣ်တဖၣ်န့ၣ် ကိၢ်အူကိၢ်ကဲနီၤ ဒီး ယဆိကမိၣ်သး တဘျီညါအံၤဒုး လဲၤ လဲၤ တန့ၢ်လၢၤဧါ, တၢ်တူၢ်တခါအံၤဒုး ယတတူၢ်ဘူးနီတဘျီ အဘျီညါအံၤဒုး တန့ၢ်လၢၤဧါ. ဖဲန့ၣ်န့ၣ် အဆၢကတီၢ်န့ၣ် ယသးကိၢ်အူကိၢ်ကဲ သရၣ်မုၣ်လၢဟဲလၢယကပိာ်ကပၤ တၢ်ကထၢၣ်ဖးဒိၣ်တၢ်မနုၤအံၤသ့ၣ်ညါ ယဃါခဲလၢာ်လီၤ. ပှၤလၢယဒူၣ်ဖိထၢဖိဒုးတဘၣ်တဲလၢၤတဂ့ၤ, ယဃါ ဖဲန့ၣ်န့ၣ် ယသ့နီၣ်က့ၤ ယဖိမုၣ်ဖိခွါသၢဂၤ, ယသ့နီၣ်က့ၤအီၤ ယတဲ ယဖိမုၣ်ဖိခွါသၢဂၤဒီးစံးဒံး ဒီးယဘၣ်ကိၢ်ဘၣ်ဂီၤ, ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ် ယအိၣ်န့ၣ် ယဆိကမိၣ်ယတဲ ယသ့ၣ်နီၣ်ထီၣ်က့ၤလၢ သရၣ်ဘၣ်နီၤ, သရၣ်တဲဘူးယၤတဘျီလၢ ပနီၢ်ဒီမါခံဂၤန့ၣ် ပတၢ်အိၣ်ဆူၣ်အိၣ်ချ့တဂ့ၤဘၣ်. သးဖိသၢဂၤန့ၣ်န့ၣ် သးဃ့လၢကစၢ်ယွၤအသးန့ၣ် ကစၢ်ယွၤဟ့ၣ်သးလီၤ. နထံၣ်ဧါ ခဲအံၤန့ၣ် နဖိအဆံးဒၣ်န့ၣ် အိၣ်အံၤ 4 နံၣ် 5 နံၣ်လံ. ခဲအံၤ တုၤဒၣ်လဲာ်ဘၣ်မနုၤ နတန့ၢ်ဘၣ်တၢ်န့ၢ်သါအသီတဂၤလဲၣ်န့ၣ် ခီဖျိသးတဃ့လၢအသး ခီဖျိလၢတၢ်ဝံသးစူၤစှၤအသး, အဝဲန့ၣ်အိၣ်ဒီးတၢ်ပာ်ကမၣ်ယၤဒၣ်လၢ ယတဝံသးစူၤတၢ်လီၤ. အဃိသတးသးတဃ့လၢသးဖိလၢၤဝဲဒၣ်, အဃိသတးသးဖိသၢဂၤန့ၣ်ဘၣ်လံ နၤန့ၣ်နဝံသးစူၤတၢ်စှၤ, တၢ်ဝံသးစူၤစှၤအဃိသတးန့ၣ် ယသ့ၣ်နီၣ်ထီၣ်က့ၤအဝဲအတၢ်ကတိၤဘၣ်နီၤ, ယသ့ၣ်နီၣ်ထီၣ်က့ၤအဝဲအတၢ်ကတိၤဒီး ယတဲအီၤ နဖိသၢဂၤန့ၣ်ဃ့လၢကစၢ်ယွၤဒီး ပဖိသၢဂၤန့ၣ်ဟဲလၢကစၢ်ယွၤလီၤ, ဘၣ်လိာ်ပကိၢ်တၢ်လၢအဂီၢ်, ဘၣ်ဒ်န့ၣ် လၢတၢ်ဆူးတၢ်ဆါအပူၤန့ၣ် ယတဲ ကစၢ်ဧၢ ကွၢ်လၢတၢ်ကဘၣ်နသး ယအးလီၤယသးလၢနစုပူၤ, တၢ်ခဲလၢာ် ယအးလီၤယသးလီၤနီၤ, နမ့ၢ်ကိးက့ၤယၤဒီး praise the Lord လီၤ, ယတဲယစံးဘျုးကနၤလီၤ, နမ့ၢ်ပာ်မူယၤဒီး ယကစံးဘျုးနၤလီၤ. ဖဲန့ၣ်ဆၢကတီၢ်န့ၣ် လၢဂီၤခီန့ၣ်န့ၣ် ကသံၣ်သရၣ်န့ၣ် တတၢမၢယအီၣ်တၢ်နီတမံၤ, ထံဒီးယတအီဘၣ်, ဒီးထံတခါန့ၣ် ဝဲထီၣ်လၢယနီၣ်ဖံးလၢကိဝတဲာ်တဲာ်တဲာ်န့ၣ် ယသးန့ၣ်ထီၣ်, ယတအီဘၣ်ထံ တအီဘၣ်ပာ်ယၤဒီနံၤဝံၤန့ၣ် ဒိကွၢ် ultrasound ဒိကွၢ်တၢ်မၤမၤကွၢ်တခါတခါ, လီၢ်ခံမးန့ၣ်ဒီး တၢ်ဆါအစၢသ့ၣ်တဖၣ်န့ၣ် ဟဲပၢၢ်ထီၣ်ဖဲန့ၣ် သၢခါလွံၢ်ခါ, ယၤမးယတနၢ်ပၢၢ်လၢယတၢ်ဆူးတၢ်ဆါအိၣ်ထဲန့ၣ်, ဖဲန့ၣ်န့ၣ် ယဘၣ်အီကသံၣ်ဘၣ်နီၤ, ယအီကသံၣ် 3 လါ, ယဘၣ်အီကသံၣ် 3 လါ, ခီဖျိလၢစံာ်ပူတၢ်ဆူးတၢ်ဆါဘၣ်နီၤ, စံာ်ပူတၢ်ဆူးတၢ်ဆါအသၢယၤသ့ၣ်တဖၣ်, ဒီးတဲဒၣ်လၢယံာ်အဲၣ်တဲာ် ယံာ်အဲၣ်တဲာ်ဖဲလဲၣ်တခါလဲၣ် တဲဟဲထီၣ်အမျိုးမျိုး, ဖဲန့ၣ်န့ၣ် ယသ့ၣ်ညါဘၣ်လၢ ယအီကသံၣ် အခိးပှဲၤထီၣ် 3 လါ, 3 လါန့ၣ်ပှဲၤထီၣ်လၢမဟါကမုၢ်လွံၢ်နံၤလီၤ. မဟါကမုၢ်လွံၢ်နံၤဒီး ယသးလဲၤစံးက့ၤယသွံၣ်ဒီး ယလဲၤ, ယလဲၤန့ၣ်န့ၣ် ကသံၣ်သရၣ်တဂၤတဲဒီးလၢ ယမ့ၢ်စံးကွၢ်ယသွံၣ်ခဲဝံၤတဘျီဘၣ်ဆၣ်သနာ်က့န့ၣ် အသၢ foundation တဲဝဲအတၢ်ဘၣ်နီၤ, လၢယလဲၤပျးတ့ၢ်လံ ယသးတဲဝဲအတၢ်န့ၣ် အဝဲကဘၣ်က့ၤလၢ 9 သီ, 9 သီ 9 လါဘၣ်ကကၢၢ်န့ၣ် ယကဘၣ်က့ၤပျးစံးကဒီးယသွံၣ်လီၤ. ခဲယစံးယသွံၣ်မ့ၢ်ဝံၤန့ၣ် ယတၢ်ဆါန့ၣ်တမ့ၢ်ထဲလၢ တၢ်ဆါဝဲအဃိသတးန့ၣ် သးအဲၣ်ဒိးတမၢလၢ ယအီကဒီးကသံၣ်ဖီၣ်, သးကအဲၣ်ဒိးဒီအီဒီးယၤကသံၣ်ဖီၣ်, ယစံးတၢ်ဆါမ့ၢ်ဝံၤဘၣ်ဆၣ်သနာ်က့န့ၣ် တၢ်အဃၢ်မ့ၢ်ဝံၤဘၣ်ဆၣ်သနာ်က့န့ၣ်, ဒီးဖဲန့ၣ်န့ၣ် ယတဲ မ့ၢ်စံးဒ်န့ၣ်န့ၣ် ယတကူစါယသးလၢၤဘၣ်နီၤ, ယကစံးလီၤယသးလီၤလၢအသၢ foundation ညိၣ်ကါတဲလၢ 9 လါဘၣ်နီၤ, 9 လါဘၣ်ကကၢၢ်လီၤ. ဖဲန့ၣ်န့ၣ် အဝဲတဲ နတၢ်ဆါန့ၣ်တမ့ၢ်ဒ်သိးပှၤကညီစံာ်ပူယိဘၣ်, သးအဲၣ်ဒိးတမၢလၢနအီဒ်ကသံၣ်, ယတဲဟဲ ယတကူစါယသးလၢၤဘၣ်, ဒီး တၢ်နအီကသံၣ်တခါန့ၣ်န့ၣ် ကသံၣ်တခါနအီဒီးနဟ့ၣ်ဘၣ်အပှ့ၤဒိၣ်ကလံၤဒိၣ်, အီဝံၤဒီးခိၣ်ဆူၣ်တခါလၢ အိၣ်တုၤလၢနခီၣ်လ့ၣ်ဒူန့ၣ် လီၤထဲးပသ့ လီၤထဲးပသ့န့ၣ် တံၢ်ဖုၣ်လီၤခဲအိၣ်တ့ၢ်တမှဲ, ဒီးတၢ်မနုၤမး နအီကသံၣ်ယၤယံၤဒီး နမ့ၢ်တအီၣ်နဆၣ်လၢလၢပှဲၤပှဲၤန့ၣ်န့ၣ် နတူၢ်တကဲ နခိၣ် တၢ်ဘၣ်နၤတလိၤတဃီ, ဒီးအိၣ်ထဲတ ယတဲ ယဟဲက့ၤယတဲ ညါဘီၣ်နီၤ သရၣ်မၤစၢ်လါ ယတဲ ညါဘီၣ် ယတမၤဘှံးလၢယသးလၢၤဘၣ်, ယအီကသံၣ်ဖီၣ်ဒီး ယအီတဃီၣ်တဃူလၢၤဘၣ်, ယကအးလီၤတ့ၢ်မးယသးလၢကစၢ်ယွၤအစုပူၤလီၤ. ကွၢ်တၢ်ကမၤအသး ကစၢ်ယွၤမ့ၢ်ပာ်မူယၤ 4 နံၣ် 5 နံၣ်ဒီး ယကအိၣ်မူလီၤဘၣ်နီၤ. ယကအးလီၤလိၤလီၤယသးဒ်န့ၣ်လီၤ, ယမၤတကဲလၢၤဘၣ်, ယတဲညါဘီၣ်ဒ်န့ၣ်, ဒီးအဝဲစ့ၢ်ကီးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါယၤဘၣ်နီၤ. ဟ့ၣ်ဂံၢ်ဟ့ၣ်ဘါယၤ, ဒီးဖဲန့ၣ်လံာ်စီ အဲၣ်ဒိးယသ့ၣ်ယပလၢၢ်ဘၣ်လၢ ကစၢ်ယွၤန့ၣ်ပာ်မူယၤဘၣ်နီၤ. လၢတၢ်ကီတၢ်ခဲဒ်ဒီးအိၣ်အါမး ပမ့ၢ်လၢတၢ်ကီတၢ်ခဲအပူၤန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ်ဒီး လူလီၤဂာ်လီၤအသးန့ၣ် အါအါဂီၢ်ဂီၢ်န့ၣ်ဒီး ပဂံၢ်ထီၣ်ဒွးထီၣ်တလၢာ်ဘၣ်ဘၣ်နီၤ. အအံၤန့ၣ်မ့ၢ်ဝဲဒၣ် ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ် လၢယပလၢၢ်ဘၣ်လၢယတၢ်အိၣ်မူပူၤ လၢယတၢ်အိၣ်မူပူၤနီၤ တၢ်ကီတၢ်ခဲအလွဲၢ်ဒ်ဒီးကအိၣ်အါမးနီၤ လၢယကဘၣ်လဲၤခီဖျိတၢ်ခါဆူညါစ့ၢ်ကီးဒၣ်လဲာ်န့ၣ်ဒီး ဆၢကတီၢ်ခဲအံၤန့ၣ်န့ၣ် ယအးလီၤဆိတ့ၢ်လံယသးအသိးန့ၣ် ယအးလီၤကဒီးယသးလၢကစၢ်ယွၤအစုပူၤလီၤနီၤ. ယမၤတၢ်မနုၤမးတဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ဒ်စီၤဒၤဝံးစံးဝဲအသိးလီၤ ဖျါဖဲထါစံးထီၣ်ပတြၢၤ 118 အဆၢဖိ 17, 18 န့ၣ် ယတသံဘၣ် မ့ၢ်ယကမူဒီး စံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်, တၢ်သံဘၣ်အသိးန့ၣ်ဒီး ယဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါနီၤ. ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤပာ်မူဒံးယၤအဃိသတးန့ၣ်န့ၣ် ယပာ်လီၤယသးလၢ ယကမၤကစၢ်ယွၤတၢ်ဖံးတၢ်မၤဒ်တၢ်သ့တၢ်လၢ်အိၣ်ဒီးယၤ, ဒီး ဖဲအံၤန့ၣ် ပာ်လီၤသးလၢကထီၣ်လံာ်စီဆှံကၠိဘၣ်နီၤ, ကထီၣ်လံာ်စီဆှံကၠိ, ဒီးယသ့ၣ်ညါစ့ၢ်ကီးလၢ တၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢယွၤအဘျုးတၢ်ဆိၣ်ဂ့ၤနီၤ, တကးဒံးဘၣ်န့ၣ် ခီဖျိလၢ ဒီပုၢ်ဒီဝဲၢ် မုၢ်ဂၢ်ဖါတံၢ်သ့ၣ်တဖၣ်ဘၣ်နီၤ, သရၣ်သမါသ့ၣ်တဖၣ် တၢ်ဆီၣ်ထွဲယၤနီၤ လၢတၢ်ကိးကပၤဒဲး တၢ်လိၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ဆီၣ်ထွဲယၤ အါအါဂီၢ်ဂီၢ်, အအံၤန့ၣ်မ့ၢ်ဒၣ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်နီၤ, ယဂံၢ်ထီၣ်ဒွးထီၣ်တလၢာ်ဘၣ်ဒီး ယစံးဘျုးဘၣ်အဝဲသ့ၣ်ဒိၣ်မးနီၤ, ယအဲၣ်ဒိးစံးဘျုးအဝဲသ့ၣ်အါကလဲာ်လီၤ. လၢယဒိးန့ၢ်ဘၣ်တၢ်ဆၢကတီၢ်ဒ်သိးသရၣ်န့ၣ် ယအဲၣ်ဒိးကတိၤစံးဘျုးအဝဲသ့ၣ်တဖၣ်အါအါဂီၢ်လီၤဘၣ်နီၤ. အဝဲသ့ၣ်တဖၣ်န့ၣ် ဆီၣ်ထွဲမၤစၢၤယၤအါအါဂီၢ်ဂီၢ်, တနီၤန့ၣ်ဒီးလၢတၢ်ထုကဖၣ်, တနီၤန့ၣ်လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါ, တနီၤန့ၣ်ဒီးလၢတၢ်မၤဘူၣ်မၤတီၢ်သ့ၣ်တဖၣ်နီၤ, ယဂံၢ်ထီၣ်ဒွးထီၣ်တလၢာ်ဘၣ်, ယစံးဘျုးအဝဲသ့ၣ်န့ၣ်တလၢာ်တစီလၢၤဘၣ်. ခီဖျိလၢအဝဲသ့ၣ်တၢ် အဘျုးအဖှိၣ်နီၤ အတၢ်အသူၣ်အိၣ်သးအိၣ်တၢ်အဃိသတးန့ၣ်န့ၣ်ဒီး ခဲအံၤန့ၣ် ယကထီၣ်ဘၣ်ဒၣ်လံာ်စီဆှံကၠိအဃိသတးန့ၣ် ယစံးဘျုးဘၣ်အဝဲသ့ၣ်ဒိၣ်မးနီၤ, ဆၢဂ့ၤဆၢဝါဘၣ်အီၤလၢ ကစၢ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ် ကလူလီၤဂာ်လီၤအသးလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အလိၤ, ဒီးကစၢ်ကဃုဘှံးကယာ်ဘၢအီၤ, ဒီးကအိၣ်ပှဲၤဘၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ တၢ်အီၣ်ကုၢ်အီပှဲၤန့ၣ်လီၤ. ဒီးတၢ်အုၣ်သးန့ၣ်ဒီး ပမ့ၢ်အုၣ်ဒီနံၤဒုဂၤတဝံၤနီၤ, တၢ်အုၣ်သးန့ၣ်တဝံၤ, ဘၣ်ဆၣ်သနာ်က့ ခီဖျိတၢ်အုၣ်သးဒ်သိးသးန့ၣ်နီၤ တၢ်အုၣ်သးဖိအံၤကဲထီၣ်တၢ်ဂံၢ်တၢ်ဘါလၢပဝဲ ယွၤပှၤဂီၢ်မုၢ်ကိးဒူၣ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်နီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လၢအဝဲ ဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ် ဖဲန့ၣ်အခါန့ၣ် ပကနၢ်ဟူဘၣ် တၢ်ဒ့တၢ်အူ လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. ဆိန့ၣ်ပကလုၢ်ထီၣ်ဆူပတၢ်မၤဘူၣ်န့ၣ်လီၤ. ပကလုၢ်ထီၣ်သကိးပတၢ်မၤဘူၣ်, ပၢ်ဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, န့ၢ်ပှၤတၢ်အါမံၤအါမျိုးကျါန့ၣ် အိၣ်စ့ၢ်ကီးဒီးကျိၣ်စ့ဧိၤသ့ၣ်တဖၣ် လၢပကသုဘၣ်စွဲဘၣ်အီၤန့ၣ်အိၣ်ဝဲ, ဒီးနဟ့ၣ်ပှၤဂ့ၤ ပဘၣ်လၢလၢပှဲၤပှဲၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢဖဲဃီလၢကစၢ်ခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီးပတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ဝံသးစူၤ တူၢ်လိာ်ဘၣ်ပတၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် ဆူဖိလၢဟ့ၣ်မၤဘူၣ်မၤတီၢ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူၣ်တတီၤ ဒီးပတၢ်အိၣ်မူခါဆူညါ ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အၢၣ်လီၤ နီၢ်ခိနီၢ်သးလၢလၢဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါ လၢယူာ်ဃီၤဆူတၢ်ဟ့ၣ်အကလုာ်ကလုာ် လၢပခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးပဝဲတဂၤဘၣ်တဂၤအဂီၢ်မ့ၢ်ဂ့ၤ, လၢတၢ်ပီးတၢ်လီ လၢအလိၣ်တခါဘၣ်တခါဘၣ်အဖီခိၣ်မ့ၢ်ဂ့ၤ ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်သ့ၣ်တၢ်အိၣ်မူထူၣ်တတီၤကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်တၢ်မၤဘူၣ် ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲး လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ ဒီးပလုၢ်ထီၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤစၢထွဲသီဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဃုာ်ဒီးပစံးဘျုးစ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲ တီခိၣ်ရိၣ်မဲ ဟ့ၣ်လီၤသးလၢမ့ၢ်သ့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ် ပစံးဘျုးဘၣ် မ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပပူၤသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ လၢတၢ်အုၣ်သး ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပညါတဘိ လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပ ဖိပလံၤ ပသရၣ်သရၣ်မုၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ် ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ မိၢ်ပၢ် ဒီပုၢ်ဝဲၢ် သရၣ်သမါ ဖိလံၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး, ကစၢ်သးဘိယွၤတၢ်ဆိၣ်ဂ့ၤထူထူတီတီအါ ကလီၤဘၣ်လၢသုလိၤ, သုကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးသုကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤန့ၣ် ပညါတဘိ အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤအမဲာ်ညါ ဘၣ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမၢလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်လၢသးတဖျၢၣ်ဃီကိးဂၤဒဲး. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢနပာ်မူပာ်ဂဲၤပှၤ လၢမုၢ်နံၤအသီတနံၤအံၤ လၢဂီၤထၢၣ် 3 ပပာ်ဖှိၣ်ထီၣ်ပသး ပဘူၣ်ထီၣ်ဘါထီၣ်ဘၣ်နၤတကးဒံးဘၣ် ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဟဲဃီၤအါဒံအါဂၤ လၢတၢ်လီၢ်အါပူၤအါတီၤ လၢသရိာ်စိမိၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, တၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့ ပပာ်ဖှိၣ်လီၤထီၣ်ပသးလၢသးတဖျၢၣ်ဃီ, ဒီးပဟဲဃီၤဆူနခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ဘၣ်နၤ, ပအိၣ်ဒီးတၢ်ခွဲးတၢ်ယာ်ဒ်အံၤအဃိသတးဒီး ပစံးဘျုးနၤလီၤ. ပမ့ၢ်ဂံၢ်ထီၣ်က့ၤပတၢ်ဆိၣ်ဂ့ၤန့ၣ် တလၢာ်တသီနီတဘျီဘၣ်. ပဘၣ်ဆိၣ်ဂ့ၤဒိၣ်မးဒီးနအဲၣ်ပှၤဒိၣ်မးန့ၣ် ပအၢၣ်လီၤလီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအီၤထီဘိတဘိယူၢ်ဃီန့ၣ်တက့ၢ်. ပဟဲဃီၤဆူနခီၣ်ထံးမဲာ်ညါဒ်ပမ့ၢ်တၢ်အသိးလီၤ. ပတလၢတပှဲၤဘၣ်, ပအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီးနမ့ၢ်တၢ်လၢတၢ်ပှဲၤကစၢ်, နမ့ၢ်တၢ်အဲၣ်တၢ်ကွံကစၢ်, နတူၢ်လိာ်ပှၤဒ်ပမ့ၢ်တၢ်အသိးလီၤ. အဃိသတးဒီးတၢ်ဘျုးဒိၣ်မးလီၤ. ဝံသးစူၤကွၢ်ကပာ်ကွံာ်ကယဲၢ် ပတၢ်လီၤတူာ်လီၤကာ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤဒိကနၣ်လၢ်ဘၣ်ပတၢ်ထုကဖၣ်လၢနလီၢ်စီဆှံန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မး, ပထံပကီၢ်တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့, ပ ရ့ဘၣ်နၤလၢတၢ်သဘျ့ ပူၤဖျဲးဒီးတၢ်တြီမၤတံာ်တာ်အဃိသတးဒီး ပစံးဘျုးနၤဒိၣ်မးလီၤ. ဆၢကတီၢ်တၢ်ကီတၢ်ခဲ တၢ်ကိၢ်တၢ်ဂီၤ ပထံပကီၢ်မၤအသးဒ်လဲၣ်ဒ်လဲၣ် ထံဂ့ၢ်ကီၢ်ဂ့ၢ် ပတနၢ်ပၢၢ်ဘၣ်, ပဆိကမိၣ်တသ့ဘၣ်. ဘၣ်ဆၣ်ဒီးခီဖျိလၢပကွၢ်ဆၢၣ်မဲာ်တၢ်ကီတၢ်ခဲ ခီဖျိလၢပနၢ်ဟူဘၣ်တၢ်ကိၢ်တၢ်ဂီၤ တၢ်လီၤပျံၤလီၤဖုးသ့ၣ်တဖၣ်အဃိသတးဒီး ပသးကဒံကဒါ ပတၢ်စူၢ်တၢ်နာ်ကဒံကဒါ ပအိၣ်ဒီးတၢ်ကိၢ်တၢ်ဂီၤ ပအိၣ်ဒီးတၢ်ဘၣ်ယိၣ်ဘၣ်ဘီ ဘၣ်ဆၣ်သနာ်က့ဒီး ပထုးထီထီၣ်ပယုၢ်တပျၢ်ဒီး ပမၤမနုၤမးတသ့ဘၣ်. ပၢ်ယွၤဧၢ, ပအၢၣ်လီၤတၢ်ဘၣ်နသးလီၤ. နအိၣ်ဒီးနတၢ်သုးတၢ်ကျဲၤလၢအဂ့ၤလၢပဂီၢ်လီၤ. နတမ့ၢ်လၢနကမၤကီမၤခဲပှၤဘၣ်. နအိၣ်ဒီးတၢ်ကလုၢ်တီလီၤ. အဃိသတးဒီး ပအၢၣ်လီၤတၢ်ဘၣ်နသးလီၤ. ပၢ်စီဆှံယွၤဧၢ, လၢတၢ်အိၣ်သးဒ်လဲၣ်ဒ်လဲၣ်အဖီခိၣ် ပဝဲသ့ၣ် နဖိနလံၤလၢအစူၢ်နာ်နၤသ့ၣ်တဖၣ် ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢနပူၤ, ပကအိၣ်ဒီးတၢ်သူၣ်မံသးမုာ်လၢနပူၤ, ပကမ့ၢ်ပှၤသ့ၣ်တဖၣ်လၢ ပအိၣ်တၢ်အလီၢ်ဂ့ၤ လၢတဂၤဒီးတဂၤဖဲတၢ်သ့အိၣ်ဒီးပှၤ, ပကသ့ဂံၢ်ထီၣ်တၢ်ဆိၣ်ဂ့ၤဒီးစံးဘျုးနၤကသ့အဂီၢ်န့ၣ် ဝံသးစူၤဟ့ၣ်ပှၤတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. ပစံးဘျုးနၤလၢတဂီၤညါအံၤ ပနၢ်ဟူဘၣ် သရၣ်မုၣ် တၢ်အုၣ်အသးအတၢ်လဲၤခီဖျိ မ့ၢ်ကီမ့ၢ်ခဲ မ့ၢ်ကိၢ်မ့ၢ်ဂီၤ ဘၣ်ဆၣ်သနာ်က့ဒီး အတၢ်စူၢ်တၢ်နာ်ဂၢၢ်ကျၢၤလၢနပူၤ, ဒီးအိၣ်ဒီးတၢ်နာ်အဂၢၢ်အကျၢၤ, အိၣ်ဒီးတၢ်စံးဘျုးစံးဖှိၣ်နၤ အဃိသတးဒီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူဆူညါ, ပသ့ၣ်ညါဘၣ်လၢထီၣ်နကၠိစီဆှံလီၤ. သူအီၤလၢနဘီနမုၢ်အဂီၢ်, ဆိၣ်ဂ့ၤအီၤလၢလၢပှဲၤပှဲၤ, တကးဒံးဘၣ် ဖိမုၣ်ဖိခွါသၢဂၤစ့ၢ်ကီးလၢနဟ့ၣ်အီၤ, မ့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကကဲထီၣ်မိၢ်အစုဒုၣ်စုတီၤ ဒ်မိၢ်အတၢ်နာ်ဂၢၢ်ကျၢၤအသိး, ဖိသၣ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဒီးပှဲၤဒီးတၢ်စူၢ်တၢ်နာ်နၤ, ဒီးမၤလၤကပီၤနၤကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. သုဘၣ်အဝဲသ့ၣ်အဟံၣ်ဖိဃီဖိ ပှၤလၢဘၣ်ဃးဒီးအီၤ ဖံးဘုညၣ်တံၢ်ပုၢ်ဝဲၢ်သ့ၣ်တဖၣ်ခဲလၢာ်ခဲဆ့ လၢနဘီမုၢ်တၢ်သးခုကစီၣ်အပူၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပဃ့တၢ်ခဲအံၤ ပသ့ၣ်နီၣ်ထီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးလီၤ. ပနၢ်ဟူဘၣ်တၢ်ဆူးတၢ်ဆါသ့ၣ်တဖၣ်ဟဲအကလုာ်ကလုာ်အမျိုးမျိုး, တၢ်ဖိဃၢ်သ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်အမျိုးမျိုးဒ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤဧၢ, ပမၤမနုၤမးတသ့ဘၣ်. ထဲနၤတဂၤ နမ့ၢ်တၢ်မၤစၢၤပှၤအလီၢ်လီၤ. နမ့ၢ်ပတၢ်မုၢ်လၢ်လီၤ. အဃိသတးဒီး ပအးလီၤပထံပကီၢ်တဘ့ၣ်အံၤလၢနစုပူၤလီၤ. နပာ်ပှၤလၢထံကီၢ်အဝဲအံၤ ဒ်ပမ့ၢ်နဖိနလံၤအသိး, ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤဒ်လဲၣ်ဒ်လဲၣ်ဂ့ၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ကီတၢ်ခဲဘၣ်ဆၣ်သနာ်က့ ပကပာ်ဂံၢ်ပာ်ဘါလၢနၤ, ဒ်ဟီၣ်ခိၣ် ပမ့ၢ်ပှၤကညီအသိး, နပာ်လီၤန့ၢ်ပှၤကသံၣ်သရၣ်သရၣ်မုၣ်သ့ၣ်တဖၣ် ကသံၣ်ကသီသ့ၣ်တဖၣ်လၢပကကူစါယါဘျါပသး, ဒီးပပာ်ဂံၢ်ပာ်ဘါလၢကသံၣ်ကသီ ဘၣ်ဆၣ်သနာ်က့ဒီး ပဘၣ်သ့ၣ်ညါလၢပှၤမၤဘျါက့ၤပှၤန့ၣ်မ့ၢ်ဒၣ်ထဲနၤတဂၤလီၤ. အဃိသတးဒီးပၢ်ဧၢ, ပအးလီၤကယဲၢ်ပှၤဆူးပှၤဆါသ့ၣ်တဖၣ်ခဲလၢာ်ခဲဆ့, လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, လၢတၢ်လီၢ်ကိးပူၤဒဲး, အံးထွဲကွၢ်ထွဲပၢဆှၢအဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တၢ်အိၣ်ဖှိၣ်တမီၢ် ထံဖိတခွးလၢအီၣ်အီဝဲသ့ၣ်တဖၣ်, ကကဲထီၣ်တၢ်ဂံၢ်တၢ်ဘါလၢအဂီၢ်, ကလံၤအဆှံလၢကသါဝဲ, ကမ့ၢ်တၢ်ဘျုးတၢ်ဖှိၣ်လၢအဂီၢ်, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့, ကမ့ၢ်တၢ်သးခုဒီးမၤလၤကပီၤနၤကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤဆူးပှၤဆါတနီၤနီၤ ဘၣ်အိၣ်လၢလီၢ်မံခိၣ်လၢအနံၣ်တဖၣ်လံ တၢ်ကီတၢ်ခဲလီၤ. လၢတၢ်ကိၢ်တၢ်ဂီၤအဆၢကတီၢ်အဝဲသ့ၣ်န့ၣ် ကဘၣ်တူၢ်ဘၣ်ဝဲတၢ်ကီကစီဒီလီၤ. ဟ့ၣ်ဘၣ်အဝဲသ့ၣ်တၢ်သူၣ်ဂၢၢ်သးကျၢၤလၢနပူၤ, ဒီးဆိၣ်ဂ့ၤဟံၣ်ဖိဃီဖိလၢအံးကွၢ်အဝဲသ့ၣ်တဖၣ်, ကအိၣ်ဒီးတၢ်သူၣ်စူၤသးစူၤ တၢ်သူၣ်ထီသးထီ တၢ်အဲၣ်တၢ်ကွံ ကသ့အဂီၢ်န့ၣ် ဟ့ၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤစ့ၢ်ကီးန့ၣ်တက့ၢ်. ပမၤစၢၤမ့ၢ်တသ့ဘၣ်ဆၣ်သနာ်က့ ပဆှၢထီၣ်ကယဲၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်လၢနအိၣ်ခဲလၢာ်ခဲဆ့လီၤ. တနီၤနီၤကမ့ၢ်သူၣ်က့သးပှၢ်, တနီၤနီၤကမ့ၢ်ဖိဒံဖိသၣ်လီၤ. ပၢ်စီဆှံယွၤဧၢ, ပဃ့ကညးနၤလီၤ. မၤမုာ်ထီၣ်က့ၤ မၤဘျါက့ၤအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပသ့ၣ်နီၣ်ထီၣ်ပဖိမုၣ်သရၣ်မုၣ်အါမုၣ်လီၤ. မ့ၢ်ပှၤတဂၤလၢပာ်ဂံၢ်ပာ်ဘါလၢနၤဒိၣ်မး, ဒီးတၢ်နာ်ဂၢၢ်ကျၢၤဒိၣ်မးလီၤ. တူၢ်ဘၣ်ခီၣ်ဘၣ်တၢ်ဆါအလၢမ့ၢ်ဒိၣ်ဘၣ်ဆၣ်သနာ်က့ တၢ်နာ်အဂၢၢ်ကျၢၤလၢနပူၤ, ဒီးဃ့တၢ်လၢနၤ, ဒီးပဝဲသ့ၣ်စ့ၢ်ကီးပဃ့တၢ်လၢနၤ, ဒီးပနာ်လၢနကမၤတၢ်လီၤလးလီၤ. ပၢ်စီဆှံယွၤဧၢ, တၢ်တသ့ဒီးနၤတအိၣ်နီတမံၤဘၣ်. ဒ်ပပာ်လုၢ်ပာ်ပှ့ၤအီၤအသိးန့ၣ် နပာ်လုၢ်ပာ်ပှ့ၤအီၤလီၤ, နအဲၣ်အီၤလီၤ. ဒ်နသူတ့ၢ်အီၤလၢနဘီနမုၢ်ဂီၤအသိးန့ၣ် မၤစၢၤအီၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကမၤတၢ်လၢနဘီနမုၢ်ဂီၤ, ကမ့ၢ်တၢ်အုၣ်သးဖးဒိၣ်ဒီးတၢ်မၤလၤကပီၤနၤလၢနဘီနမုၢ်ဂီၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဒီးမၤဘျါဘၣ်က့ၤအီၤန့ၣ်တက့ၢ်. ပှၤဆူးပှၤဆါအဂၤအိၣ်ဝဲဒၣ်အါမးလီၤ. ပၢ်သးဘိယွၤဧၢ, ပတထံၣ်သ့ၣ်ညါဘၣ်, ပကိးထီၣ်အမံၤတဘၣ်ခဲလၢာ်ဘၣ်. ဘၣ်ဆၣ်ဒီးနမ့ၢ်ကစၢ်လၢအမူဝဲဒီးသ့တၢ်လၢာ်, နထံၣ်တၢ်တုၤနကွၢ်တၢ်ဖျါလီၤ. ပဃ့ကညးနၤလီၤ. ဆိၣ်ဂ့ၤဘၣ် ပှၤဘၣ်ဆူးဘၣ်ဆါ, တၢ်ဆူးတၢ်ဆါဒိၣ်ဆံးပြံသွါခဲလၢာ်ခဲဆ့ ကဘျါက့ၤဝဲခီဖျိနတၢ်အဲၣ်တၢ်သးကညီၤနစိကမီၤ, ဒီးကအိၣ်က့ၤဒီးတၢ်သူၣ်ခုသးခုအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပပုၢ်ပဝဲၢ်သ့ၣ်တဖၣ်လၢဘၣ်သုးလီၢ်သုးကျဲလီၤ. နးဒိၣ်မးလီၤ. ဘၣ်ဆၣ်သနာ်က့ဒီးပမၤတသ့ဘၣ်. ပၢ်စီဆှံယွၤဧၢ, ပဆှၢထီၣ်အဝဲသ့ၣ်ထီဘိ, ဒီးပဃ့တၢ်လၢပထံပကီၢ်အဂီၢ်ထီဘိလီၤ. ဘၣ်ဆၣ်သနာ်က့ဒီးတၢ်အိၣ်သးန့ၣ် တုၤလၢမုၢ်မဆါတနံၤအံၤတဂၢၢ်တကျၢၤဒံးဘၣ်. ပထံပကီၢ်လိၣ်ဘၣ်တၢ်အဲၣ်တၢ်ကွံ, လိၣ်ဘၣ်တၢ်ဃူတၢ်ဖိး, လိၣ်ဘၣ်တၢ်တီတၢ်လိၤလီၤ. ပှၤမၤန့ၢ်ပှၤသ့န့ၣ်မ့ၢ်ဒၣ်နၤလီၤ. ပှၤအုၣ်က့ၤခီၣ်က့ၤပထံပကီၢ်န့ၣ်မ့ၢ်ဒၣ်နၤလီၤ. အဃိသတးဒီးပၢ်ဧၢ, ပအးလီၤပထံပကီၢ်လၢနစုပူၤလီၤ. ပပုၢ်ပဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ် တနီၤနီၤဟဲတုၤလၢဝ့ၢ်ပူၤ အိၣ်ဘၣ်လၢဟံၣ်ဃီမုၢ်နီၢ်, တနီၤနီၤဒုးဘၣ်အိၣ်လၢက့ပူၤပှၢ်ပူၤ, ဒီးဘၣ်အိၣ်ဒီးတၢ်ပျံၤတၢ်ဖုးလီၤ. ပထံၣ်ဘၣ်လၢ အဝဲသ့ၣ်ဘၣ်အိၣ်လၢက့ပူၤပှၢ်ပူၤ ဘၣ်အီၣ်ဘၣ်အီကီကီခဲခဲဒ်န့ၣ်ဒီး ကဲထီၣ်တၢ်သးဘၣ်ဒိလၢပဂီၢ်စ့ၢ်ကီးန့ၣ်လီၤ. နာ်က့ဒီးပမၤစၢၤအဝဲသ့ၣ်တသ့ဘၣ် ထဲတမံၤပကိးထီၣ်နၤလီၤ. နမ့ၢ်တၢ်မၤစၢၤပှၤအလီၢ်လီၤ. အဃိသတးဒီးပၢ်စီဆှံယွၤဧၢ, သ့ၣ်နီၣ်ထီၣ်က့ၤအဝဲသ့ၣ်, လုၢ်အီၣ်လုၢ်အီအဝဲသ့ၣ်, မၤဘံၣ်မၤဘၢအဝဲသ့ၣ်လၢတၢ်အၢတၢ်သီ တၢ်မၤအၢမၤနးခဲလၢာ်ခဲဆ့, ဒီးဝံသးစူၤသုကျဲၤဘၣ်တၢ်ဆၢကတီၢ်ဒ်သိးလၢ အဝဲသ့ၣ်ခဲလၢာ် ကက့ၤအိၣ်ဘၣ်က့ၤလၢအဟံၣ်အဃီအလီၢ်အကျဲကသ့ မၤစၢၤဘၣ်န့ၣ်တက့ၢ်. ပပုၢ်ပဝဲၢ်လၢဟဲအိၣ်ကဒုဘၣ်လၢပကီၢ်တီအူဖဲအံၤ တၢ်အိၣ်ဖှိၣ်သ့ၣ်တဖၣ်အပူၤအိၣ်ဝဲဒၣ်အါမး ဒီးပစံးဘျုးနၤလၢအဝဲသ့ၣ်ဟဲတုၤဘၣ်လၢတၢ်လီၢ်အဘၣ်အဃိလီၤ. နၢ်ဟူဘၣ်နကလုၢ်ကထါ ဘၣ်တၢ်တူၢ်လိာ်အီၤမုာ်မုာ်ခုၣ်ခုၣ်, အဃိသတးဒီးပစံးဘျုးနၤလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. အိၣ်ဘၣ်မုာ်မုာ်ခုၣ်ခုၣ်ဘၣ်ဆၣ်သနာ်က့ဒီး ဒ်ပမ့ၢ်ဟီၣ်ခိၣ်ဖိအသိးဒီး ပသ့ၣ်နီၣ်ထီၣ်ပဟံၣ်ပဃီ, သ့ၣ်နီၣ်ထီၣ်ပဒူသဝီလီၤ. နာ်က့ဒီး တၢ်တမုာ်တခုၣ်ဘၣ်န့ၣ် ပဘၣ်သ့ၣ်ညါ ပဘၣ်အၢၣ်လီၤတၢ်ဘၣ်ကစၢ်ယွၤအသးဒီး ပကအိၣ်ဒီးတၢ်သူၣ်ဂၢၢ်သးကျၢၤကသ့အဂီၢ်န့ၣ် ဝံသးစူၤဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါန့ၣ်တက့ၢ်. ဆၢကတီၢ်မ့ၢ်ဘၣ် ကနၣ်ဝဲလၢကစၢ်ကဆှၢက့ၤအီၤ ဒီးကက့ၤအိၣ်ဘၣ်ဂ့ၤဂ့ၤဘၣ်ဘၣ် တၢ်စူၢ်တၢ်နာ်ကအိၣ်ဂၢၢ်ကျၢၤ, ကအိၣ်ဒီးတၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်လၢအိၣ်ဝဲအလီၢ် ကစံးဘျုးကစၢ်ယွၤ မၤလၤကပီၤကစၢ်ယွၤကသ့န့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အံးထွဲကွၢ်ထွဲပၢဆှၢမၤစၢၤဘၣ်ဟ့ၣ်ဘၣ်တၢ်ဂံၢ်တၢ်ဘါန့ၣ်တက့ၢ်. တၢ်ကိၢ်တၢ်ဂီၤအဆၢကတီၢ် လၢမုၢ်ဆါခီစ့ၢ်ကီးတၢ်ကိၢ်လူၢ် မုၢ်နၤခီစ့ၢ်ကီးတၢ်ကိၢ်လူၢ်အဃိသတးဒီး သူၣ်က့သးပှၢ်အဂီၢ်, ဖိဒံဖိသၣ်ဘံၣ်အီခဲသ့ၣ်တဖၣ်အဂီၢ်, မိၢ်လၢအိၣ်ဒီးဃုသးသ့ၣ်တဖၣ်အဂီၢ်, တၢ်ကကိၢ်ကကီခဲဒိၣ်မးလီၤ. ဘၣ်ဆၣ်ဒီးပမၤတသ့ဘၣ်, ဆိၣ်ဂ့ၤမၤစၢၤဘၣ်ဒ်သိးကအိၣ်ဒီးတၢ်ဂံၢ်တၢ်ဘါ, တၢ်လၢတတုၤန့ၣ်ခီၣ်ဝဲတကဲဘၣ်န့ၣ် ကစၢ်တဟ့ၣ်ပှၤဘၣ်, ကစၢ်အၢၣ်လီၤပှၤဒ်န့ၣ်လီၤ. အဃိသတးဒီး ပအးလီၤ သူၣ်က့သးပှၢ်သ့ၣ်တဖၣ်, မိၢ်လၢအိၣ်ဒီးဃုသးသ့ၣ်တဖၣ်, ဒီးဖိဒံဖိသၣ်ဘံၣ်အီခဲသ့ၣ်တဖၣ်စ့ၢ်ကီးလၢနစုပူၤလီၤ. ပၢ်စီဆှံယွၤဧၢ, ပစံးဘျုးနၤလၢ ပအိၣ်ဒီးတၢ်အိၣ်ဖှိၣ်အါဖုၣ်လၢ ပဝ့ၢ်တီအူဖဲအံၤန့ၣ်လီၤ. တၢ်အိၣ်ဖှိၣ်သ့ၣ်တဖၣ် မ့ၢ်တၢ်အိၣ်ဖှိၣ်လၢသူၣ်လီၤသးလၢနမံၤ ဒီးအိၣ်ဒီးအက့ၢ်အဂီၤလၢလၢပှဲၤပှဲၤ ဒီးမၤလၤကပီၤနၤထီဘိအဃိ ပစံးဘျုးနၤဒိၣ်မးလီၤ. လီၤဆီဒၣ်တၢ် ပကီၢ် ဆီထံသီတၢ်အိၣ်ဖှိၣ် နဆိၣ်ဂ့ၤပှၤ လီၤလီၤဆီဆီ ဒီးနသူပှၤလီၤလီၤဆီဆီ အဃိသတးဒီးပစံးဘျုးနၤဒိၣ်မးလီၤ. နအဲၣ်ပှၤ နဟ့ၣ်ပှၤပှၤကွၢ်သိလၢအဂ့ၤ, အိၣ်ဒီးတၢ်ကူၣ်သ့, အိၣ်ဒီးတၢ်ထံၣ်လၢအထီ, ဒီးအိၣ်ဒီးတၢ်ဟ့ၣ်လီၤသးဒိၣ်ဒိၣ်မုၢ်မုၢ် အဃိသတးဒီး ပှၤလၢမၤသကိးတၢ်သရၣ်သမါသ့ၣ်တဖၣ်, ဝဲၤကျိၤခိၣ်နၢ်သ့ၣ်တဖၣ်, သူၣ်ဘီၣ်သးစၢ်သ့ၣ်တဖၣ်ခဲလၢာ်ခဲဆ့ မၤတၢ်လၢသးတဖျၢၣ် ဖျၢၣ်ဃီ ဒီးတၢ်အိၣ်ဖှိၣ်လဲၤထီၣ်လဲၤထီဝဲ အဃိသတးဒီး ပစံးဘျုးနၤဒိၣ်မးလီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပသရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်လီၤဘှံးလီၤတီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပထံၣ်ဘၣ်လၢအမဲာ်သၣ်နံၤကမှံ, ဒီးပတနၢ်ဟူလၢတၢ်ဘှံးအသးနီတဘျီဘၣ်. ဟ့ၣ်အီၤတၢ်ဂံၢ်တၢ်ဘါခူသူၣ်, ဒီးဟ့ၣ်အီၤတၢ်ထံၣ်လၢအထီဆူညါဆူညါ, လၢနဘီနမုၢ်ကဒိၣ်ထီၣ်လဲၤထီအဂီၢ် ဂုာ်ကျဲးစၢးသပှၢ်ပှၢ်အသိး, သူအီၤလီၤလိၢ်လီၤလး, ဒီးဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. အိၣ်ဒီးအထးခိၣ်အထူအစီလၢရၤလီၤနတၢ်သးခုကစီၣ်, ပှၤလၢနၢ်ဟူသ့ၣ်တဖၣ် ကသ့ၣ်ညါက့ၤနၤ ကစူၢ်က့ၤနာ်က့ၤနၤ ကသ့အဂီၢ်န့ၣ် သူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ကယဲၢ်အစုအတၢ်မၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤ ကမ့ၢ်စုလၢအဘၣ်ဆိၣ်ဂ့ၤ ဒီးကဲထီၣ်လိၣ်ထီၣ်တၢ်ကသ့ခဲလၢာ်န့ၣ် မၤစၢၤဘၣ်န့ၣ်တက့ၢ်. အိၣ်ဒီးအခီၣ်ကါကီၢ်ခါဒဲး အတၢ်လဲၤသ့ၣ်တဖၣ် ကမ့ၢ်တၢ်လဲၤလၢအဂ့ၤ ဒီးမၤလၤကပီၤနၤထီဘိကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ် ဘၣ်ဆၢထၢၣ်သဂဲၤဒီးသရၣ်လီၤ. အိၣ်ဒီးတၢ်နံၤကမှံထီဘိလီၤ. ဖျဲၣ်ဖျဲၣ်ရှါရှါလီၤ. ဟ့ၣ်လီၤသးလၢနဘီနမုၢ်လၢာ်သးလီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. ခဲအံၤအိၣ်ဒီးတၢ်ဘျုးတၢ်ဖှိၣ်ယီၤဒ့ချံသးလီၤ. လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ဆၢကတီၢ်မ့ၢ်ဘၣ် မုၣ်ဒီဖိကထံၣ်ဘၣ်လီၤအသး ပှဲၤဒီးတၢ်သးခု ပှဲၤဒီးတၢ်စံးထီၣ်ပတြၢၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိလၢနဟ့ၣ်သါအီၤစ့ၢ်ကီး လီၤအဲၣ်လီၤကွံလီၤ. ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ ကမ့ၢ်တၢ်မၤလၤကပီၤနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မိၢ်သးပှၢ်အိၣ်ဒီးအီၤလီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆူညါကမၤလၤကပီၤဘၣ်နၤအါထီၣ်ဒံးကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ခံခီယာ်ဘးပုၢ်ဝဲၢ် မိၢ်ပၢ်သ့ၣ်တဖၣ်ခဲလၢာ်ခဲဆ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤဂ့ၤ, လၢတၢ်ဖံးအီၣ်မၤအီၣ်အပူၤဂ့ၤ, ကဘၣ်ဘျုးဘၣ်ဖှိၣ်လၢနၤအါထီၣ်ဒိၣ်ဒိၣ်မုၢ်မုၢ်, ဒီးကမ့ၢ်တၢ်သးခုတၢ်မၤလၤကပီၤနၤကသ့န့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးန့ၣ်တက့ၢ်. ပအိၣ်ဒီးသရၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သရၣ်မုၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်သိၣ်လိနၢၤယံၤဖိသၣ်မ့ၢ်ဂ့ၤ, လၢတၢ်သိၣ်လိနၢၤယံၤတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, ပထံၣ်ဘၣ်လၢကဲဘျုးကဲဖှိၣ်ဒိၣ်မးအဃိ ပစံးဘျုးနၤလီၤ. သူၣ်ဘီၣ်သးစၢ်သ့ၣ်တဖၣ်, ဖိဒံဖိသၣ်သ့ၣ်တဖၣ်, ဟ့ၣ်လီၤက့ၤအတၢ်လၢ် မၤလၤကပီၤနၤ ခီဖျိတၢ်ဒ့တၢ်အူ တၢ်သူၣ်ဝံၣ်သးဆၢအဃိသတးဒီး ပသးခုဒိၣ်မးလီၤ. ဘၣ်ဆၣ်ဒီး သးစၢ်အိၣ်ဝဲဒၣ်တနီၤ လၢဘၣ်တၢ်စၢဃာ်အီၤ လၢကျဲအါဘိဒီးဟဲတတုၤလၢသရိာ်စိမိၤဘၣ်, ကဲထီၣ်တၢ်ကိၢ်တၢ်ဂီၤ လၢမိၢ်ပၢ်အဂီၢ်, ကဲထီၣ်တၢ်သူၣ်အုးသးအုးလၢကစၢ်ယွၤအဂီၢ်စ့ၢ်ကီးလီၤ. ပၢ်ဧၢ, ပမၤတသ့ဘၣ်, ပတဲအဝဲသ့ၣ်တသ့ဘၣ်, ဘၣ်ဆၣ်သနာ်က့ဒီး ပဃ့ကညးနၤလီၤ. နမ့ၢ်တၢ်သ့တၢ်လၢာ်ကစၢ်လီၤ. ကွဲန့ၢ်လွဲန့ၢ်က့ၤအဝဲသ့ၣ်, မၤပူၤမၤဖျဲးက့ၤအဝဲသ့ၣ် ဒီးမုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဃၣ်က့ၤသးဆူနအိၣ်, ဒ်အမ့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိးဒီး ကဟဲက့ၤဆူနအိၣ်, ဒီးကအိၣ်က့ၤဒီးတၢ်အဲၣ်နၤသန့ၤသးလၢနၤ, ကမ့ၢ်တၢ်သးခုလၢမိၢ်ပၢ်ဟံၣ်ဖိဃီဖိသ့ၣ်တဖၣ်အဂီၢ်, ကမ့ၢ်တၢ်သးခုလၢသရၣ်သမါအဂီၢ်, တကးဒံးဘၣ် ကကဲထီၣ်တၢ်အိၣ်ဖှိၣ်အစုဒုၣ်စုတီၤဒီး ကမ့ၢ်တၢ်သးခုလၢကစၢ်သးဘိအဂီၢ်ကသ့န့ၣ် မၤစၢၤဘၣ်ဒီးကွဲန့ၢ်လွဲန့ၢ်ဘၣ်က့ၤအဝဲသ့ၣ်န့ၣ်တက့ၢ်. ပမၤမ့ၢ်တသ့ဘၣ်ဆၣ် နမၤသ့လီၤ. အဃိသတးဒီး ပၢ်သးဘိယွၤဧၢ, ပအးလီၤသူၣ်ဘီၣ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢနစုပူၤလီၤ. သးစၢ်လၢမၤတၢ်လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီး, သးစၢ်လၢမၤတၢ်လၢပဒိၣ်တၢ်ဖံးတၢ်မၤလၢကိးမုၢ်နံၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်လၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. လၢအဝဲသ့ၣ်တၢ်ဖံးတၢ်မၤအပူၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ, ဒီးသန့ၤသးလၢနၤ, ဒီးလဲၤတၢ်လၢတၢ်ဘၣ်နသး, မၤလၤကပီၤနၤလၢအိၣ်တပူၤလၢ်လၢ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ဝဲၤကျိၤသ့ၣ်တဖၣ်ခဲလၢာ်ခဲဆ့, ခးတၢ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ပိာ်မုၣ်ဝဲၤကျိၤမ့ၢ်ဂ့ၤ, အိၣ်ဒီးခိၣ်နၢ်သ့ၣ်တဖၣ်, အိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လီၤ. ပၢ်စီဆှံယွၤဧၢ, တဂၤဒီးတဂၤလၢအလီၤဒၣ်ဝဲ အသနၢၣ်ဒၣ်ဝဲ, မၤသကိးတၢ်လၢနဘီနမုၢ်အဂီၢ် ပှဲၤဒီးတၢ်ဃူတၢ်ဖိး, ဒီးကအိၣ်ဒီးတၢ်လဲၤထီၣ်လဲၤထီ, တၢ်မၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့န့ၣ် မၤစၢၤဘၣ်ဒီးသူဘၣ်အဝဲသ့ၣ်လၢနဘီနမုၢ်အဂီၢ်စ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်အပူၤ အိၣ်ဒီးတၢ်အိၣ်ဖှိၣ်ကမံးတံာ် သူၣ်က့သးပှၢ်သ့ၣ်တဖၣ်စ့ၢ်ကီးလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်တၢ်ဆး တၢ်ဆိကမိၣ်ဆိကမးလၢအဂ့ၤ, ကမ့ၢ်သးပှၢ်သ့ၣ်တဖၣ်လၢထူၣ်စုနဲၣ်ကျဲ ဖိဒံဖိသၣ်သ့ၣ်တဖၣ်, ဒီးကဲထီၣ်ဒိဂ့ၤတဲာ်ဘါလၢဖိလံၤသ့ၣ်တဖၣ်အဂီၢ် ကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, တၢ်အိၣ်ဖှိၣ်အပူၤ အိၣ်ဒီးဟံၣ်ဒူၣ်ဃီထၢအါမးန့ၣ်လီၤ. တၢ်ဖံးအီၣ်မၤအီၣ်အကျိၤအကွာ်တဒ်သိးဘၣ်. ဘၣ်ဆၣ်သနာ်က့ဒီး မ့ၢ်နဖိနလံၤသ့ၣ်တဖၣ်အဃိသတးဒီး မ့ၢ်ဟံၣ်ဒူၣ်ဃီထၢလၢပာ်ဂံၢ်ပာ်ဘါလၢနၤ, မုၢ်လၢ်တၢ်လၢနၤ, အဲၣ်နၤ, နာ်နၤ, ကိးဒူၣ်ဒဲးစ့ၢ်ကီးန့ၣ်လီၤ. ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲ သ့ၣ်ညါအသိသ့ၣ်တဖၣ်ခဲလၢာ်, တုၤလၢအသိသ့ၣ်တဖၣ်အအိၣ်ခဲလၢာ်အဃိသတးဒီး ပစံးဘျုးနၤလီၤ. ခီဖျိလၢပသရၣ်ဒိၣ်အတၢ်ဟ့ၣ်ဂံၢ်ဟ့ၣ်ဘါအဃိ, ဟံၣ်ဒူၣ်ဃီထၢသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ အတၢ်နာ်ယိာ်ယိာ်လၢနပူၤ, ခ့ခါဆၢကတီၢ်ခဲအံၤ တၢ်ကီတၢ်ခဲအိၣ်ဝဲဒၣ်တဂၤတမံၤတမံၤလၢတၢ်ဖံးအီၣ်မၤအီၣ်အပူၤလီၤ. ဘၣ်ဆၣ်သနာ်က့ဒီး ပသုတအိၣ်ဒီးတၢ်သူၣ်ကဒံသးကဒါတဂ့ၤ, မ့မ့ၢ်တခီပကအိၣ်ဒီးတၢ်နာ်အဒိၣ်အယိာ်လၢနပူၤ, တကးဒံးဘၣ် တၢ်ကီတၢ်ခဲလၢဟဲဘၣ်သ့ၣ်တဖၣ်စ့ၢ်ကီးန့ၣ် ပကမၤနၢၤခီဖျိနဂံၢ်နဘါ ဒီးပကမၤန့ၢ်က့ၤတၢ်ဆိၣ်ဂ့ၤလၢလၢပှဲၤပှဲၤန့ၣ် ပကအိၣ်ဒီးတၢ်နာ်အဂၢၢ်ကျၢၤကသ့န့ၣ် ဆိၣ်ဂ့ၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ် တကတီၢ်ဘၣ်တကတီၢ် လၢပကဘူၣ်ထီၣ်ဘါထီၣ်ဘၣ်နၤလီၤ. ပဟဲဃီၤဆူနခီၣ်ထံးမဲာ်ညါ တနီၤနီၤကအိၣ်ဒီးတၢ်ဝံဃၢ, တနီၤနီၤကအိၣ်ဒီးသးလၢအဒံဝ့ၤဒံဝီၤ, ဘၣ်ဆၣ်သနာ်က့ဒီး ခီဖျိလၢနတၢ်အဲၣ်တၢ်သးကညီၤအဃိသတးဒီး ပကအိၣ်က့ၤဒီးတၢ်သးစဲဒီးနၤ, ဒီးပကဒိကနၣ်နကလုၢ်ကထါလၢတၢ်သးစဲအပူၤ, ပကအိၣ်ဒီးတၢ်နာ်အဒိၣ်အယိာ်, ပတၢ်ဟဲဒီးပတၢ်က့ၤ ကမ့ၢ်တၢ်လီၤဆီ, ပက့ၤန့ၣ်ကမ့ၢ်လၢတၢ်သူၣ်ဖှံသးညီ တၢ်စံးဘျုးစံးဖှိၣ်နၤ, ပကက့ၤဒီးတၢ်သူၣ်ခုသးခု, ဒီးမၤန့ၢ်တၢ်မုာ်တၢ်ခုၣ်လၢနပူၤ, တၢ်သူၣ်ဂၢၢ်သးကျၢၤလၢနပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပတၢ်ဂ့ၤတၢ်ဝါတအိၣ်ဘၣ်, ဘၣ်ဆၣ်ဒီးနမ့ၢ်ကစၢ်လၢအမၤဂ့ၤမၤဝါပှၤလီၤ. အဃိသတးဒီးပစံးဘျုးနၤလီၤ. ပမ့ၢ်ဂံၢ်စၢ်ဘါစၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ နမၤလၢပှဲၤန့ၢ်ပှၤသ့လီၤ. ပတၢ်ဃ့သ့ၣ်တဖၣ်န့ၣ် လိၣ်ဝဲဒၣ်အါမးဒံးလီၤ. နမၤလၢပှဲၤန့ၢ်ပှၤသ့လီၤ. အဃိသတးဒီးပၢ်ဧၢ, ပအးလီၤတၢ်ခဲလၢာ်လၢနစုပူၤ, ဒီးပအၢၣ်လီၤတၢ်ဘၣ်နသးလီၤ. အိၣ်ဘၣ်ဒီးပှၤလၢ ခဲမုၢ်ဆါကၢၢ်မုၢ်ထူၣ်တၢ်ဘါစ့ၢ်ကီး, လၢသးစၢ်အတၢ်ဘါစ့ၢ်ကီး, ဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤ တခါဘၣ်တခါ, ကလဲၤအသးဂ့ၤဂ့ၤဘၣ်ဘၣ်ဒီး ကမ့ၢ်တၢ်မၤလၤကပီၤနၤ ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်တၢ်ရဲၣ်တၢ်ကျဲၤတကီခါဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤလၢနဆိၣ်ဂ့ၤ ပှၤခဲအံၤ ပဘူၣ်ထီၣ်ဘါထီၣ်ဘၣ်နၤ ဂ့ၤဂ့ၤဘၣ်ဘၣ် စးထီၣ်လၢအခီၣ်ထံးတုၤလၢအကတၢၢ် ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်အဃိလီၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ် တၢ်ဂံၢ်စၢ်ဘါစၢ်, သးကညီၤမၤလၢပှဲၤဘၣ်ပတၢ်ဃ့ကညးနၤ, ခီဖျိလၢကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤဒီးပအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ဒီးမၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤအတၢ်အိၣ်ဖှိၣ်မၤစၢၤတၢ်, ဒီးအတၢ်လၢတၢ်ပှဲၤအံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒ်နီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤအံၤ ပပုၢ်ဒ့မုၣ်သရၣ်မုၣ်စိကပီၤမိၢ်, စိကမီၤအမိၢ်လၢအုၣ်အသး, ဒီးကမၤလိကစၢ်ကလုၢ်ကထါဆူညါ ဒီးနကဆိၣ်ကါအီၤဒိၣ်ဒိၣ်မုၢ်မုၢ်, ဒီးတနံၤအံၤကစၢ်ဖိမုၣ်ဖိခွါလၢ မၤသကိးတၢ်လၢလီၢ်ကျဲသနာ်ကိးဒ်နီၢ်ဂၤဒဲးအလိၤ, ကစၢ်ဖိမုၣ်ဖိခွါလၢသရိာ်စိမိၢ်ပူၤလၢ Zoom meeting ပူၤ Facebook live stream ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဒီးဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤ